ကဲ, ဂီၤလၢဂ့ၤ ဟါလၢဂ့ၤလီၤ ဒီပုၢ်ဝဲၢ်သ့ၣ်ကိးဂၤဒဲး မုၢ်ဂၤဖါတံၢ်, မ့မ့ၢ်တဟါညါအံၤန့ၣ်အီၤန့ၣ် ပကလဲၤကနၣ်တၢ်လၢပျၢၤနီတဖျၢၣ်မး. တၢ်လၢညါန့ၣ် ပှၤတဲကိၤဝဲဖိၣ်ဃဲအိၣ်တဂၤမး, အဝဲအိၣ်ဝဲဒီးအဖံသးပှၢ်န့ၣ်, အမိၢ်ပၢ်တအိၣ်လၢၤ အမိၢ်ပၢ်သံကဒါန့ၣ်လၢနီၢ်ဆံးခါဘျီ, ဘၣ်အိၣ်ဖိၣ်ဃဲဝဲဒီးအဖံန့ၣ်, အိၣ်ဒီးမုၢ်ဂီၤဒီး အဖံန့ၣ်အိၣ်ဒီးအကျီၢ်ဒုယံၤ အနီၢ်ဆံးဒံး ကအိၣ်ဝဲဖဲ 7 နံၣ် 8 နံၣ်ဒီးပတီၢ်န့ၣ်မး, တၢ်မ့ၢ်ပတထံၣ်ဘၣ်ယ့ၢ်ဘၣ် ပှၤတဲကန့ၣ်ဘျီဒီး, တၢ်လၢညါခါပှၤတဲဝဲကန့ၣ်ဒီး ဘၣ်တဲကန့ၣ်ယ့ၢ် မုၢ်ဝါထီၣ်ဒီး ခ့ခါဘၣ်ထီၣ်လၢ ဘၣ်စၢၤလီၤကျီၢ်ဘျီဝဲလဲၤကွၢ်ကျီၢ်န့ၣ်, အဖံအီၤဒီးအိၣ်ဒီးဃုာ်ဖိတက့ဘျီ ဖံမၤဝဲလၢဃုာ်ကျါ အဝဲအီၤကွၢ်ဝဲကျီၢ်န့ၣ်, လီၤဒုး, ယံာ်ထီၣ်ယံာ်ထီၣ်ဘျီဒီး အဝဲဒိၣ်ထီၣ်ဝဲယ့ၢ် ဒိၣ်ထီၣ်ဒိၣ်ထီၣ်ဘျီဒီး တၢ်သ့ၣ်ညါတၢ်နၢ်ပၢၢ်အိၣ်ထီၣ်ဘျီဒီး ကဲထီၣ်သးလၢမုၣ်ကနီၤဖိသၣ်ခွါထီၣ်ဘျီ, အတဲလီၤညီသးဖံယ့ၢ်နၤ သးမိၣ်သးလဲၤတၢ်တလိၣ်ဖံ ဖံတဲအီၤ တၢ်လံၤဖိ, နစးမ့ၢ်လၢ နမိၢ်တအိၣ်လၢၤဘၣ် နနီၢ်ဆံးဆံးလံမး, နတဟးဖးဒီးဖံနီတဘျီဘၣ်, နကလဲၤနကက့ၤဒီးဖဲလဲၣ် အခါအံၤဖံဘၣ်သ့ၣ်ညါတၢ်နီတမံၤလဲၣ်. မ့ၢ်အီၤမးဖံ နၢ်ဟူလၢတမုၢ်တကိးသဲးတဲပၠး ဖုအ့သ့းအိၣ်လၢကစၢၢ်ကီးလိကျါန့ၣ်, လၢတၢ်လူၢ်ဖးထီခိၣ်န့ၣ်မး, ယမိၣ်သးဃုသ့ၣ်ညါတၢ်ဘၣ်ကူၣ်ဘၣ်သ့လၢယဂီၢ်, ဒ်သိးလၢ ယမ့ၢ်အိၣ်ထီၣ်ဒီးဃံၣ်ဖိဃီဖိဒီး ယလဲၤခီဖျိဘၣ်မ့ၢ်ဝံၤဒီး ယကသ့ၣ်ညါဘၣ် ဒ်သိးယကဘၣ်မၤဒ်လဲၣ်မး. ဘျီဒီး ဖံန့ၣ်တဲအီၤ, လဲၤဒံးဘၣ်ယၤတၢ်လံၤဖိ, ဆိကမိၣ်မ့ၢ်ထံမး နတဟးဖးဒီးဖံနီတဘျီဘၣ်န့ၣ် မ့ၢ်နလဲၤလၢညါ အိၣ်လၢညါန့ၣ် မ့ၢ်နကလဲၤ နကမံဒ်လဲၣ် နကအီၣ်ဒ်လဲၣ်မး. ဝဲန့ၣ် ဟံးဖံတန့ၢ်ဘၣ်ဘျီဒီး အိၣ်ဝဲဒီး အိၣ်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 ဘျီဒီး ယံာ်ထီၣ်ယံာ်ထီၣ်ဘျီ ကစီၤပၤ လၢဝ့ၢ်တဝ့ၢ်န့ၣ်ဒုး တနီၣ်ဘၣ်အမံၤလၢၤယ့ၢ်ဘၣ်နီၤ, ကိးဝဲမ့ၢ် တၢ်တနီၣ်ဘၣ်လဲၣ်, တဲတဘၣ်လၢၤဘၣ်, အဝဲ ဝ့ၢ်တဖျၢၣ်န့ၣ် အမံၤကိးတဘၣ်လၢၤ. ကစီၤပၤတဂၤန့ၣ်ဟီန့ၣ် ကစီၤပၤတဂၤန့ၣ်ဟီန့ၣ် အဝဲလိၣ်ဘၣ်လၢပှၤသ့, ပကတဲဒ်လဲၣ် ပှၤတၢ်ဘၣ်ကူၣ်ဘၣ်သ့အိၣ်လၢ ဒုးအီၣ်တၢ်ထံဖိကီၢ်ဖိအဂီၢ်န့ၣ်မး, လိၣ်ဘၣ်သးဝဲပှၤကညီလၢဒုးတၢ်မုာ်မုာ်နီၢ်နီၢ်နီတဂၤမး. တကိးဟဲက့ၤတဲအီၤကန့ၣ်ဘျီဒီး ဝဲဟဲက့ၤစးအဖံဒီး ဟဲက့ၤဘျီ မ့ၢ်ဘၣ်ဖံ, ယမိၣ်သးလဲၤမၤလိဘၣ်သးတၢ်ဘၣ်ကူၣ်ဘၣ်သ့မး, ယအိၣ်ကကါအံၤဘျီ အိၣ်ဖိၣ်ဃဲလီၤတီၤ တမုၢ်တကိးတအိၣ်အါအါယ့ၢ်ဘၣ် မ့ၢ်ဝံၤဘျီဒီး တၢ်အီၣ်တၢ်အီဟီတလၢတပှဲၤထီၣ်ယ့ၢ်ဘၣ်မး. ဘျီဒီး အဖံန့ၣ်တဲကွ့တဲကွီအီၤဒီး ပှၤဆိကမိၣ်ထီၣ်လၢသးပူၤလီၤ, ခံဘျီလံ ဖံတဂၤအံၤတအဲၣ်ယလဲၤဘၣ်. ဝဲဆိကမိၣ်ဘျီ မၤဝဲတဘၣ် ဖံတအဲၣ်ဘၣ်ဘျီတလဲၤဝဲဒံးဘၣ်, အိၣ်ဒီး အိၣ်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 ဘျီဒီး ယံာ်ထီၣ်ယံာ်ထီၣ်ဒီး တမုၢ်တကိးဒီးဟဲက့ၤတဲထီၣ် တိၢ်နီၣ်လိာ်သးဒီးတမုၢ်တကိးဘျီ အဝဲကွၢ်ကျီၢ် ဘျီဒီး တၢ်တဘျီန့ၣ်ဒုး ဝဲတတဲအဖံလၢၤဘၣ်. က့ၤဘျီ မၤန့ၢ်ထီၣ်ဝဲအဖးကမၣ်တဘ့ၣ်ဒီး ဆ့ကူဆ့ကၤတဘ့ၣ်ခံဘ့ၣ်ဘျီဒီး ဝဲထွဲလီၤ. မ့ၢ်ဝဲဒ် ဒ် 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 ဒ်ဘျီဒီး တုၤလၢကစၢၢ်ကိလိခီၣ်ထံးန့ၣ်ဘျီ ကွၢ်ကၠိဘျီ မ့ၣ်အူကပီၤဂီၤဂီၤ ပံၤလ့လ့ ပံၤလ့လ့ လၢကစၢၢ်ခိၣ်န့ၣ် တၢ်လူၢ်ခိၣ်န့ၣ် လၢဖုအံသ့ၣ်ဖၠၣ်န့ၣ်မး ပှၤဘၣ်လဲၤထီၣ်ဒီးအိၣ်ဖးယံၤဒ့, တၢ်ကစၢၢ်တၢ်လူၢ်အီၤထီယဲ မၤသးဘၣ်ဒီးဒ်သိးပှၤတဲ, ဘျီဒီးဝဲထီ ထီ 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 ထီဘျီဒီး ထီဝဲဒုးဖးယံၤညါမး, တၢ်မ့ၢ်သးဒုး မ့ၢ်တဲလၢ ကလဲၤဟီန့ၣ် ကဘၣ်တမုၢ်ထူသဲးဘၣ်ဒီး ကစၢၢ်ဖျၢၣ်န့ၣ် ဘၣ်ထီၣ်တၢ်လူၢ်ဖျၢၣ်န့ၣ် တုၤထီၣ်ဝဲလၢ ဖုအံသ့ၣ်ဖၠၣ်လီၤ. ဖုအံသ့ၣ်န့ၣ်က မ့ၢ်ဟီမး အဝဲတၢ်လံၤဖိ မ့ၢ်နဟဲလၢသးအိၣ်အံၤန့ၣ် မ့ၢ်တၢ်လိၣ်တၢ်လဲၤတၢ် ဘၣ်သးသ့ၣ်ညါမတၤဒုးဂံၢ်ကျိၤလဲၣ်မး, ဘၣ်မၤစၢၤနၤတမံၤတမံၤဒီး တဲဧါ. အဝဲန့ၣ် တဲပျးဝဲဖုအံသ့ၣ်န့ၣ် ယၤန့ၣ် ယအိၣ်လၢယသဝီန့ၣ် ယမိၢ်ယပၢ်န့ၣ်သံကဒါန့ၢ်ယၤလၢယနီၢ်ဆံးခါလံမး, ယအိၣ်ဖိၣ်ဃဲဝဲဒီးယဖံသးပှၢ်ခံဂၤန့ၣ်, အိၣ်ဒီးယဖံ, အိၣ် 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 ယဖံဒီးအိၣ်ဒီးအကျီၢ်တဒုဒီး မုၢ်ဆ့ၣ်ဆ့ၣ်ထီၣ်ဒီးယဘၣ်ကွၢ်ကျီၢ်, တၢ်သ့ၣ်ညါတၢ်လဲၤခီဖျိတၢ်ထံၣ်ကၠိလၢယံၤလၢယီၤ, တၢ်ဘၣ်ကူၣ်ဘၣ်သ့ဟီယတသ့နီတမံၤဘၣ်. မ့ၢ်ကွၢ်ဒီးလၢတၢ်အီၣ်တၢ်အီဒီးတလၢတပှဲၤန့ၢ်လၢယဖံဂီၢ်ယ့ၢ်ဘၣ်. ဒီး မ့ၢ်ဒ်န့ၣ် နတၢ်ပညိၣ်အိၣ်ဒ်လဲၣ်ယါ, နဟဲလၢယအိၣ်န့ၣ် ဖုအံသ့ၣ်န့ၣ် စးထီၣ် ဖုအံသ့ၣ်စးထီၣ်ဝဲအဘျီဒီး ဝဲတဲဝဲန့ၣ်, ယမိၢ်သးသ့ဘၣ်သးလၢ ဒ်သိးတၢ်ဘၣ်ကူၣ်ဘၣ်သ့လၢ ထံကီၢ်အဂီၢ် ပှၤကလုာ်အဂီၢ်တမံၤတမံၤအံၤမး, ဟဲမၤလိလၢနအိၣ်ယါ. မ့ၢ်နီၢ်ကီၢ်န့ၣ် ဖုအံသ့ၣ်န့ၣ် လၢညါဟီန့ၣ် ပှၤတဲကိၤဝဲဟီန့ၣ်ဟီဒီး ဘၣ်ဃးလၢတၢ်ဒုးတၢ်ယၤသဲးတမံၤတမံၤသဲးဟီန့ၣ် အခိၣ်ဒိၣ်ကတၢၢ်ယံၤမးလၢညါလၢညါန့ၣ်, တုၤလၢဝဲသးပှၢ်ဘျီဝဲကဲဖုအံသ့ၣ်န့ၣ် ဘျီဒုးဖုအံသ့ၣ်န့ၣ်တဲအီၤ, ဖုဒုးဖုမၤဘၣ်နီတမံၤဝဲလဲၣ်, တၢ်လံၤဖိဖုအိၣ်လၢပှၢ်ကျါအံၤတဂၤ, ပှၤဖုအံသ့ၣ်န့ၣ်ဟီန့ၣ် တၢ်ဘၣ်ကူၣ်ဘၣ်သ့န့ၣ်ဖးဂ့ၤညါယဲၢ် မုၢ်ဝါထီၣ်ဘျီဒီး ဝဲအါထိၣ် လၢချၢၣ်တခိၣ်န့ၣ် အခီၣ်ထံးန့ၣ်ဃဲ, ချၢၣ်တခိၣ်န့ၣ်ဟီန့ၣ် ဘၣ်လၢအသၣ်မံထီၣ်ယဲၢ်နၤ, ခီဒုးချၢၣ်တခိၣ်န့ၣ်ဖးဒိၣ်ဖိညါ အဝဲ အသၣ်အိၣ်မးဒီးတဒ့လီၤ. ဘၣ်ဒီး တၢ်တနံၣ်န့ၣ်ဟီ အသၣ်တအိၣ်ယံၤဘၣ်ဘၣ်ဒီးချၢၣ်ခိၣ်န့ၣ် အိၣ်မးဒီးတဒ့ အသၣ်တဒ့န့ၣ်ဟီန့ၣ် အသၣ်တကူာ်န့ၣ်ဟီန့ၣ် အဝဲမံနီၣ်တဖျၢၣ်, မံနီၣ်တဖျၢၣ်ဘျီဒီး ဖုသ့ၣ်အါထိၣ်ဘျီဒီး လၢအသးတၢ်ဆိကမိၣ်န့ၣ် အဝဲ မိၢ်သးအီၣ်ဝဲချၢၣ်သၣ်တဖျၢၣ်မး, ချၢၣ်သၣ်တဖျၢၣ်အံၤန့ၣ်ဟီန့ၣ် မ့ၢ်လီၤဘၣ်လၢ ယဘၣ်သးအီၣ်ယတၢ်ဆိကမိၣ် ဒ်သိးလၢ ညါလၢညါမ့ၢ်အိၣ်ဒ်န့ၣ်မး, လီၤတဲာ်ဒၣ်ဝဲလၢယစုညါသးပူၤ နီတထံၣ်မး, တဲဝဲ, ဆိကမိၣ်ဝဲလၢအသးဒွဲပူၤကန့ၣ်ဘျီဒီး ဝဲဆ့ၣ်နီၤအါထိၣ်ဝဲဃဲ ဖိၣ်ဃဲဖိဒီး ကွၢ်ကၠိဝဲဖုအသ့ၣ်န့ၣ် ဖဲဖၠၣ်ကပူဖၠၣ်ကပၤန့ၣ် တၢ်ဝဲသူၣ်ထီၣ်ဖၠၣ်ဟီလၢချၢၣ်ထူၣ်ခီၣ်ထံးန့ၣ်မး, ကွၢ်ကၠိကစးဒီးဘၣ်လၢဖုအသ့ၣ် အဝဲအထိၣ်ဘျီ စးဝဲတသ့က့ဘၣ်. တလီၢ်လီၢ်ဒီးအဝဲကွၢ်ကၠိ ဖုအသ့ၣ်, တလီၢ်လီၢ်ဒီးအဝဲကွၢ်ကၠိ, မၤသးလၢကလံၤဖိဟဲထီၣ်ကသူကသူ, ဝဲတၢ်ဒီခိၣ်ကန့ၣ်ဘၣ်ဒီး ကလံၤမ့ၢ်ဟဲထီၣ်ဒီး ဘၣ်လၢ မုၢ်ထီၣ်ထီထီၣ်မးသ့ၣ် 9 နၣ်ရံၣ် နၣ်ရံၣ် 10 လီၤ တၢ်ယီၤခါမ့ၢ် အဝဲမၤသးတၢ်ကိၢ်ကံ ဖုသ့ၣ်န့ၣ် တအီၣ်ဘၣ်ဆိဒံးဘၣ် ခါကန့ၣ် မိၢ်သးအီချၢၣ်သၣ်တဖျၢၣ်န့ၣ်လီၤ. ချၢၣ်သၣ်မံၤဖျၢၣ်န့ၣ် အဝဲဆ့ၣ်နီၤအထိးဝဲဘျီဒီး ပှၤဆ့ၣ်နီၤအထိးမုၢ်ကထူလီၤ. ကလံၤဖိဟဲထီၣ်ကယီယီ ကယီယီဘျီ သ့ၣ်ဒ့ဝၣ်ဒ့သဲးဃိထီၣ်ဝဲကယီယီဘျီဒီး ချၢၣ်သၣ်ဖျၢၣ်န့ၣ်လီၤ တဲဝဲန့ၣ် တမ့ၢ်လၢဝဲလဲၤအိၣ်ဝဲလိၤလိၤယုၢ်ဘၣ်မး, လီၤတဲာ်ဘျီဒီးဘၣ်ဝဲလၢ ကၠူညါသးပူၤန့ၣ်, လီၤတဲာ်ဘျီ ဘၣ်လၢကၠူညါသးပူၤဘျီ, ဒီးမုၢ်ကထူအီၤဘျီ ဝဲကဘၣ်ပၢစိလီၤမး, ဘၣ်ဒီးလၢညါန့ၣ်ဟီန့ၣ် မ့ၢ်တဲ ချၢၣ်သ့ၣ်ဘၣ်ဒီးအသၣ်ဖးဒိၣ်ညါယဲၢ်ဖျၢၣ်ဖျၢၣ်, ဒ်သိးပှၤတဲကိၤဝဲန့ၣ်မး ဒီးမုၢ်ကထူထီၣ်ဘျီဒီး ဖုအသ့န့ၣ် အထိးတၢ်ဆၢကတီၢ်ပှဲၤထီၣ်လံဘျီ, ဃိးထီၣ်ဒီးက့ၤထီၣ်ဝဲလၢအဖၠၣ်ပူၤန့ၣ်, က့ၤထီၣ်စိာ်ဝဲဒီး ချၢၣ်သၣ်တဖျၢၣ်, ချၢၣ်သၣ်တဖျၢၣ်န့ၣ်ဟီန့ၣ် တဲန့ၢ်ဖိၣ်ဃဲဖိ, ယၤတၢ်လံၤဖိ တၢ်တဂီၤညါအံၤန့ၣ် ပကမၤလၢအီၣ်တၢ်သူၣ်တၢ်သၣ်ဆိလီၤမး, ပတအီၣ်ဒီးလၢအဝဲ ပကတဲဒ်လဲၣ် လၢမ့ၤလၢထံလၢၤဘၣ်မး, ပှၤဖိၣ်ဃဲဖိကွၢ်လီၤဝဲချၢၣ်သၣ်တဖျၢၣ်အံၤဒုး မ့ၢ်အဒိၣ်ဒုးဒိၣ်ယဲၢ်, မ့ၢ်ယအီၣ်အံၤမ့ၢ်ယကိးမံၤကကဲအတၢ်တနံၤညါအံၤ တၢ်မ့ၢ်သးဝဲဆိကမိၣ်လၢအသးပူၤလီၤမး, ဝဲတဲတဘူၣ်က့ဘၣ်. ဖုသ့န့ၣ် တဲအီၤကကန့ၣ်ဘျီဒီး ဝဲဒုးလီၤဝဲအၢန့ၣ်, ကီဒီး ဝဲသ့ဃုာ်ဝဲဝံၤဘျီဒီး ဝဲခွဲးလီၤဝဲခံက့န့ၣ်, ခွဲးလီၤဝဲခံက့ဘျီဒီး ဝဲကးထီၣ်ဝဲဖုအသ့န့ၣ် ကးထီၣ်ဝဲဖုအသ့ဝံၤဘျီ, ဖုအသ့န့ၣ်အီၣ်ဝဲန့ၣ်, ဖုအသ့အီၣ်တက့ၢ်မးတလၢာ်ဘၣ်နၤ အိၣ်တ့ၢ်တစဲးဖိဒံး, လၢအဝဲတက့ၢ်န့ၣ်ဟီ တၢ်တဖျၢၣ်န့ၣ်ဟီန့ၣ် အဝဲခွဲးလီၤဝဲခံက့ဘျီဒီး ဖုအသ့န့ၣ်အီၣ်တက့ၢ်တလၢာ်က့ဘၣ်. ပၢ်အိၣ်တ့ၢ်န့ၢ်အဂီၢ်တက့ၢ်ဒံး, ပှၤဝဲကွၢ်အၢ ဖုအသ့အံၤမ့ၢ်အီၣ် အီၣ်ဆိအံၤ မ့ၢ်အလၢာ်စးမးလဲၣ်, မ့ၢ်အမၤတၢ်ကါလဲၣ်မး. ဒီး အဝဲအီၣ်ဝဲန့ၣ် ဘၣ်လၢအီၤဘျီ, ပှၤဝဲအံၤဒုး ဆိကမိၣ်ဆိကမးဝဲဘျီ, လီၤဘဲအမ့ၤဘၣ်ဘၣ်ယါအံၤဒုး တၢ်ပှဲၤအံၤဒုး ကဲထီၣ် ဘၣ်ဒီးယကိးမံၤတန့ၢ်ဘၣ် တၢ်တနံၤညါအံၤ, တၢ်ချၢၣ်သၣ်ဟီ ပကတဲဘၣ်ဒိ ဒိၣ်နၢ်က့သ့ၣ်ကအိၣ် နနဲပစုဒုသၣ်သ့ဧါ ဘျီဒီး ဝဲအီၣ်ဝဲန့ၣ်, ဝဲအီၣ်အီၣ်အီၣ်ဒီး ချၢၣ်သၣ်ဒီး ဝဲအီၣ်ဒီး တက့ၢ်က့ၢ်ဒီးတလၢာ်ဒံးဘၣ်. တက့ၢ်က့ၢ်ဒီးတလၢာ်ဒံးဘၣ်, အီၣ်တမီမီဒီးတလၢာ်ဒံးဘၣ်နၤ. ဒ်သိးလၢဖုအသ့ၣ်မၤဝဲဒီး တၢ်စိကမီၤတမံၤတမံၤမး အဝဲ တၢ်အီၣ်မ့ၤအီထံဘျီဒီး အဝဲအီၣ်ဝဲသ့ၣ်သၣ်ဘျီ, တၢ်အဝဲစိကမီၤအိၣ်ဝဲတမံၤတမံၤဒီး အမၤဝဲသ့ကန့ၣ်အါသး. ဘျီဒီး ဖုအသ့ၣ်ကွၢ်လီၤ, ကၢ်လီၤတၢ်လံၤဖိ နအီၣ်ဘျဲလံဧါ, ပှၤအိၣ်ဖၢဒုးဟဲကးအီၤလံနၤ. ခီဒုးဘိကလၢာ်ယ့ၢ်လံ အိၣ်တက့ၢ်ဘျီဒီး တၢ်မ့ၢ်သးချၢၣ်န့ၣ်ဟီန့ၣ် ချၢၣ်သၣ်ဟီလၢအကိာ်ပူၤန့ၣ် အမၤသးဒ်သိးမတၤဒုလဲၣ် ပကတဲဘၣ်ဒ်လဲၣ်, အဆူၣ်အီၤတမ့ၢ်ယံၤဘၣ်မး, အဝဲဒ်သိးလၢ ကတဲဘၣ်ဒ်လဲၣ်တၢ်န့ၣ်, အဝဲဒ်သိးဝဲဒီးသးဝံၣ်သၣ်တန့ၣ်မး, အကိာ်ပူၤန့ၣ် အိၣ်ထီၣ်တတိၢ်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  ကန့ၣ်ဘျီဒီး အိၣ်တ့ၢ်နွံတိၢ်ဒံးတၢ်တခါန့ၣ်, အီၣ်ဘျီဒီး ဖုသ့ၣ်တဲအီၤ, ဝဲအီၣ်တလၢာ် ချၢၣ်သၣ်တဖျၢၣ်န့ၣ်, ချၢၣ်သၣ်တက့ၢ်န့ၣ် ဝဲအီၣ်တလၢာ်ဝဲဘျီဒီး အိၣ်တ့ၢ်ဝဲဒၣ် တက့ၢ်ဖိန့ၣ် အယဲၢ်တခါန့ၣ် အိၣ်ဒံးနွံယဲၢ်ဒံး. မၤဖုသ့ၣ်စံးအီၤ နအီၣ်ဘျဲလံမ့ၢ်ဧါ, မ့ၢ်ဖု အီၣ်သးအီၣ်ဘျဲလံ သးအိၣ်ဖၢကးလံမး, မ့မ့ၢ်ကန့ၣ် တဲဝဲဒၣ်, ချၢၣ် ချၢသၣ်တက့န့ၣ် နတလိၣ်အီၣ်ဘၣ်မး, အီၣ်လၢၤဘၣ်မး, နအီၣ်တလၢာ်လၢၤဘၣ်. အဝဲဘိၣ်ထီၣ်ယူၤဃာ်လၢ နဖးကမၣ်က့ပူၤန့ၣ် ပာ်ယူၤဃာ်မ့ၢ်ဂ့ၤမး, တုၤလၢနတၢ်ဆိကမိၣ်မ့ၢ်ပှဲၤထီၣ်, ဒ်သိးနသးတၢ်ဆိကမိၣ်န့ၣ် မ့ၢ်လၢမ့ၢ်ပှဲၤထီၣ်မုၢ်တနံၤမး, နမ့ၢ်က့ၤတုၤလၢနဖံအဃံမးဃဲလီၤဂ့ၤမး. ဖုသ့ၣ်န့ၣ်တဲအီၤန့ၣ်ဘျီဒီး ကနၣ်ဝဲဖုသ့ၣ်တၢ်တဲန့ၣ်, အဝဲဘိၣ်ထီၣ်ဝဲဘျီဒီး ပာ်ယူၤဃာ်ဝဲဃဲ ဘျီဒီး လၢခံတနံၤဒီးနၤ, ဝဲလဲၤကးဒီးဖုသ့ၣ်ဒီး, မ့ၢ်ဘၣ်ဖု, ယဟဲလၢနအိၣ်အံၤန့ၣ် ဒ်သိးလၢ ယကန့ၢ်ဘၣ်တၢ်ဘၣ်ကူၣ်ဘၣ်သ့လၢခံလၢခံအဂီၢ်န့ၣ်မး, ဒ်သိးကအိၣ်န့ၣ် ယဟဲလၢနအိၣ်မး ဝံသးစူၤမး မၤလိနၤနံၤနၤယၤဒ် အဝဲတဲဖုသ့ၣ်န့ၣ်, ဖုသ့ၣ်တဲအီၤ တၢ်လံၤဖိ, ယၤယအိၣ်လၢကစၢၢ်ကိးလိကျါအံၤ, လၢတၢ်လူၢ်ခိၣ်အံၤ, ယမၤတၢ်သ့နီတမံၤဝဲလဲၣ်, ယတၢ်ဘၣ်ကူၣ်ဘၣ်သ့လၢယကစၢ်လိၤတအိၣ်နီတမံၤဘၣ်တဲဝဲ. ခီဒီး ဝဲစံးဝဲတဘျီဘျီ, ဖုသ့ၣ်တဲအီၤလၢကန့ၣ်ဘျီ, ကစၢ်အိၣ်ဝဲဃဲဒီး အိၣ်အိၣ်အိၣ်စံးဝဲတဘျီ ခံဘျီ, ဘျီဒီး ပှဲၤထီၣ်သၢဘျီဘျီ ဖုသ့ၣ်န့ၣ်ဟီန့ၣ် ကွၢ်လီၤဝဲဒၣ် ဖိသၣ်ဖိတဂၤအံၤဒုး ဘၣ်ဒီးတၢ်ဆိကမိၣ်လၢအသးပူၤန့ၣ်, ယမ့ၢ်တမၤလိဘၣ်ဒုး ဘၣ်ဒီးလၢပှဲၤထီၣ်တသ့ဘၣ်မး, ယဘၣ်မၤလၢပှဲၤအီၤန့ၣ် အတၢ်ဆိကမိၣ်, ဖုသ့ၣ်န့ၣ် ဆိကမိၣ်အီၤန့ၣ်ဘျီဒီး အဝဲတဲန့ၣ်တၢ်ဖိသၣ်တဂၤန့ၣ်, လၢဂီၤန့ၣ် တလိၣ်အီၣ်မ့ၤဘၣ်မး, လၢမုၢ်ဝါထီၣ်ဖဲ ဆီ စံၣ်လီၤဆီန့ၣ် မုၢ်ဝါထီၣ်ဘျီန့ၣ် အဝဲစံၣ်လီၤဘျီ တထံၣ်လီၤခီၣ်ထံးအါအါဒံးဘၣ် ဟးဒံး, အဝဲ မၤသးဒ်သိး မုၢ်တဝါဂ့ၤဒံးယဲတၢ်ခါန့ၣ်ဟီ မၤသးတၢ်ခံးကဒုကဒုအိၣ်ဒံးမး, ဘျီဒီး အဝဲတဲ ဆီစံၣ်လီၤအခါကန့ၣ်ဘျီန့ၣ် နဘၣ်စံၣ်လီၤပိာ်ထွဲဆီခံန့ၣ်မး, နစံၣ်လီၤပိာ်ထွဲဆီခံန့ၣ်အီၤန့ၣ် နလဲၤအိၣ်လၢချၢၣ်တထူၣ်အဒ့လိၤန့ၣ် ထိၣ်လီၤကစဲၤနသးန့ၣ် တဲဝဲ. ဝဲ အဝဲတအီၣ်မ့ၤဘၣ်ဘျီ ဆီယူၤလီၤဘျီဒီး အဝဲစံၣ်လီၤ ဘၣ်သးသ့ၣ်ညါဝဲ ဘၣ်သးန့ၢ်ဝဲမး, ဒ်သိးဖုအ့သ့းကမၤလိန့ၢ်အဂီၢ်ဒီး လၢခံလၢလာ်မ့ၢ်အိၣ်ဒီးဖိဒီးမါသ့ၣ်ဂ့ၤ, မ့ၢ်ဘၣ်လၢထံဖိကီၢ်ဖိအဂ့ၢ်သ့ၣ်ဂ့ၤမး, အိၣ်မၤစၢၤဝဲကသ့မး. ပှၤအဝဲထိၣ်လီၤကစဲၤသးဘျီ, ပှၤခီဒုးဘၣ်စၢၤဖးယံာ်ညါယံာ်နၤ နမ့ၢ်တဲ ဘၣ်ဒီးကအိၣ်ညီလၢတနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်ယံာ်နၤ, မၤသးဒိၣ်တၢ်ပိာ်ခွါဟီဒီး ဖံးဖိညၣ်ဖိသဲးအိၣ် ဂံၢ်ဖိဘါဖိသဲး မုာ်နီၢ်ယံာ်မး. ဘျီဒီး တၢ်ဆိကမိၣ်လၢတၢ်သးပူၤ, ဖုအ့သ့းတဟဲဒီးနီတပျၢ်ဒံး, လၢဟီကၠူဘှံးလံဒီး တၢ်ဘိစၢၤယံာ်ထီၣ်ယံာ်နၤဧၢ. ဖုအ့သ့းန့ၣ်ဟီကွၢ်ကၠိဘျီ, ဖိသၣ်အံၤ မ့မ့ၢ်လၢဒ်သိးယသ့ပာ်စၢၤတၢ်ဘၣ်ကူၣ်ဘၣ်သ့လၢညါတဒူၣ်ဟီန့ၣ် ယမ့ၢ်ဟံၣ်ဒိကဒါအီၤ ယမ့ၢ်မၤလိကဒါအီၤန့ၣ် ဒ်သိးအတၢ်ဆိကမိၣ်န့ၣ် လၢခံလၢခံသ့ၣ်ဂ့ၤ လီၤကဒါလၢဖိလၢလံၤအစိၤသ့ၣ်သ့ၣ် အဝဲ ကအီၣ်ဘၣ်ဝဲထံဖိကီၢ်ဖိ ကကဲဘၣ်ဝဲလၢပှၤဒိၣ်ပှၤပှၢ်တမံၤတမံၤ ဖုအ့သ့းန့ၣ်ဆိကမိၣ်ထီၣ်ကန့ၣ်ဘျီဒီး ဖုအ့သ့းကွၢ်လီၤဘျီ ဖုအ့သ့းစံၣ်လီၤ စံၣ်လီၤလၢဖၠါန့ၣ် ပှၢ် နကွၢ်ကန့ၣ်ဟီန့ၣ် စုလီၤဘှံးယံာ်လံနၤ လၢကျိၤလၢကျါန့ၣ်ဟီန့ၣ် စုဘှံးတကဲလၢၤယံာ်ဘၣ် ထိၣ်လီၤကစဲၤသးတၢ်ဘိမုၢ်ကထူၣ်ညါယဲၢ် ဖုအ့သ့းလဲၤတပျၢ်ဃီန့ၣ် ဒီးဘီနီၣ်ထီၣ်တဘိဃဲ လဲၤစၢ်ကွၢ်ဝဲ ဝဲမဲာ်သၣ်တဘ့ၣ်န့ၣ် ထီၣ်ဂီၤလီၤညါဒီဘ့ၣ်ယံာ်နၤ လၢန့ၣ် စဲဆူၣ်သးတကဲလၢာ်လံန့ၣ် အဝဲဒၣ်န့ၣ် ပှၤ မ့မ့ၢ်ဒ်သိးနၤပှၤဒုးဘၣ်ဒီး တပ့ၢ်ဘၣ်ဘၣ်ဒီးယကနၣ် ဒီး ဖုသ့ၣ်စၢ်တရံး စၢ်တရံးဘျီ ဖုသ့ၣ်က့ၤလၢလီၢ်ခံတပၤန့ၣ် ကၠီၤထီၣ်ဘီနီၣ်ထီၣ်တဘိန့ၣ် ဖုသ့ၣ်တဝံဝဲဖုလီၤပျုၤနၤ ပှၤဖးချ့ညါယဲၢ် လၢကျီၢ်ကျါန့ၣ် ပှၤဖုသ့ၣ်တီတဘၣ်နၤ တဝံဝဲဒီးဘီနီၣ်ထီၣ်ဘိတဘၣ်နၤ ဘျီဒီး ဖုသ့ၣ်တဲ က့ၤအိၣ်ဘှံးနံၤလံမး ဘျီဒီးအဝဲက့ၤလီၤ အီၣ်လုၢ်အီၣ်ထံသ့ၣ်ဝံၤဘျီ ဝဲအီၣ်ဝဲမ့ၤန့ၣ် ဝဲအီၣ်မ့ၤဘျီဒီး ပှၤဝဲအိၣ် ဖုသ့ၣ်ဒီး ဝဲဆိကမိၣ်သးလၢအသးပူၤန့ၣ်တဂၤလီၤ. ဖုသ့ၣ်ဒီး ယဟဲမၤလိတၢ်ဘၣ်ကူၣ်ဘၣ်သ့လၢအအိၣ်ဒီး ဝဲမၢယထိၣ်လီၤကစဲးသးလၢချၢၣ်ဒ့လိၤ တၢ်တဂီၤညါအံၤ ခါတမီၢ်န့ၣ် နီတဂီၤဒီးဒုးဘၣ်ဒီနံၤဧါသ ဝဲယံာ်ယံာ်ဘျီ မုၢ်ဟါတဘ့ၣ် မုၢ်ဟါတဘ့ၣ်ဘျီဒီး ဖုသ့ၣ်န့ၣ် ဟဲက့ၤတဲထီၣ်ဝဲဒီးလံ. အဝဲ လၢဂီၤန့ၣ် အီၣ်မ့ၤအီထံဒံးဘၣ်အခါန့ၣ်မး တအီၣ်မ့ၤအီထံဒံးဘၣ်အခါန့ၣ် လၢဆီယူၤလီၤန့ၣ် လဲၤထိၣ်လီၤကစဲးသးလၢနလီၢ်န့ၣ်ဒီး ပှၤ ဝဲဒုးနၤနၤဝဲ ကန့ၢ်မဟါတဂီၤန့ၣ်ဘၢဘၢအံၤ မၤဒီးတၢ်တဂီၤညါအံၤဒုး ဘၣ်ဒီနံၤမုၣ်ယသံ ဝဲလၢတၢ်ဆိကမိၣ်န့ၣ် ဝဲလဲၤထိၣ်လီၤကစဲးသးလီၤလံ ဆီယူၤလီၤဘျီ ပှၤတၢ်တဂီၤန့ၣ်အီၣ်ဖုသ့ၣ်အီၣ် ကမၤလိအီၤလၢအသီတမံၤမး ကမၤလိအီၤလၢအသီတမံၤဘျီဒီး ဖုသ့ၣ်အီၣ်နီၢ်သးဂီၤယဲနၤ မုၢ်ဝါထီၣ် မုၢ်အယီၢ်ဖိဟဲထီၣ်ဂီၤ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  မုၢ်ကဖျါထီၣ်လီၤ. တၢ်အိၣ်တၢ်လူၢ်ခိၣ်ယါန့ၣ်ဟီန့ၣ် မၤသး တၢ်ကဒုသ့ၣ် အနီၢ်ဘျးတအိၣ်ဝဲဘျီ အဝဲမၤသး စံးထီၣ်ချ့ယဲ တၢ်ကပီၤထီၣ်ချ့ယဲမး ဒီးဖုသ့ၣ်ကွၢ်လီၤ ဖုသ့ၣ်စံၣ်လီၤလံ, စံၣ်လီၤလဲၤလၢအအိၣ်ဘျီ, ဝၤ အိၣ်ကွၢ်ကၠိ, လၢမဟါတဂီၤန့ၣ်ဒီး ဖုသ့ၣ်ဟဲလၢမုၢ်ကထူၣ်မး တၢ်တနံၤညါဟဲဂီၤလဲၣ်. ဖုသ့ၣ်တဲအီၤ နထိၣ်လီၤကစဲးသးန့ၣ် ဒ်သိးလၢ ဘျါ ထိၣ်လီၤကစဲးသးလၢ သ့ၣ်ဒ့လိၤနီၤမး, အဝဲတဝံၣ်သးယူၤယူၤ, နတဝံၣ်စးပၠးနသးမး တဲဝဲ. ဘျီဒီး ဝဲတဝံၣ်ယံၤလီၤ, ဒ်သိးဖုသ့ၣ်တဲန့ၣ်, နတဝံၣ်သးယူၤယူၤမ့ၢ်ဝံၤန့ၣ် စ့မ့ၢ်န့ၢ်ထီၣ်န့ၣ် နပျၢ်စူၤန့ၣ် နဖီၣ်အလူၤန့ၣ်တဒ့န့ၣ်, ဘၣ်ဒ်သိးအတဲပိၢ်န့ၣ် ဘၣ်ဒီးအဘိစၢၤကိး ပျံၤဖျါယဲၢ်ပျၢ်ညါ ချၢၣ်ဒ့ခံဒ့န့ၣ်ဘၣ်ဒီး ဝဲထိၣ်တဝံၣ်လိာ်သးဝူၤ တထံၣ်ဝါ, ဟးက့ၤကဒါဒီးတထံၣ်ဒီး ပှၤသးတနၢၤဒံးဘၣ်နၤဧၢ, တထံၣ်ဒီးပှၤသးတနၢၤဘၣ် အတၢ်အံၤဖီၣ်တတုၤဘၣ် လၢအသးပူၤဒီး အဝဲဒုးယလီၤတဲာ်တီတီ ဝဲထိၣ်တဝံၣ်လိာ်သးဖဲန့ၣ် အဝဲဖုတဘူၣ်ဒီး အဝဲပျၢ်စုဘျီကလီၤတဲာ်ဒီး ဖုသ့ၣ်ကွၢ်ကယီယီယီဃီဘျီဒီး ဖုသ့ၣ်ကၠီၤထီၣ် ဘီနိထီတဘိ ဖုသ့ၣ်တီၢ်ဒံး ပှၢ်ဝဲ ပျၢ်စုဒီးဝဲဖီၣ်ချုးနၤလၢန့ၣ်တဒ့ ပှၢ်တၢ်န့ၣ်ဖးချ့ညါယဲၢ် လၢကျိၤအကျါန့ၣ် တၢ်စုန့ၣ် ပတဲဒိ ဝဲမၢလိဝဲအနံၤအသီအါထီၣ်ဘျီဒီးမၤသး တၢ်န့ၣ်အညီနုၢ်ဒီးဘျီဘၣ်ဒီးအစိၣ်ထီၣ်ယဲၢ်တၢ်န့ၣ် ဘျီဒီး ဝဲဝဲတုၤလၢဝဲတဒ့န့ၣ်ဘျီဃီန့ၣ် ဖုသ့ၣ် မ့ၢ်အစါပၠးယၤတၢ်လီၤ ယသ့ၣ်ညါလံ. ဒ်သိးအဝဲကသ့ၣ်ညါဘၣ်အဂီၢ်န့ၣ် ယကမၤလိ ယကနဲၣ်ပၠးခဲလၢာ်မး ဒ်သိးလၢ အဝဲ အတၢ်ဘၣ်ကူဘၣ်သ့ တဒူၣ်န့ၣ် ယကန့ၢ်ဘၣ်အဂီၢ်န့ၣ် အိၣ်အဝဲတဝံၣ်သးတုၤလၢန့ၣ်တဒ့ပၠးဃီန့ၣ် အဝဲအူရ့ၣ်သးတထံၣ်နၤ လၢန့ၣ်တဒ့လိာ်န့ၣ်ဘၣ်, ဝဲအဝဲဆ့ၣ်နီၤဃဲလၢသ့ဒ့လိာ်န့ၣ်, ဝဲအူရ့ၣ်သးဝူတပျၢ်ဟီဒီး ဝဲထီၣ်လၢအခီၣ်, ဝဲဆ့ၣ်နီၤဃဲနၤ, ဖုသ့ၣ်ကွၢ်ထီၣ်ဝဲ ပှၤဖိသၣ်ဖိအံၤ တမ့ၢ်လၢပှၤကျီၢ်ကလးဟဲထီၣ်လၢဟီၣ်ခိၣ်ဖျၢၣ်ခိၣ်ဘၣ်မး, ဆူကမဲာ်ညါန့ၣ် ကဘၣ်ကဲထီၣ်လၢ ဘၣ်ကဲထီၣ်လၢ အဝဲ ပှၤဒိၣ်ပှၤထီ ပှၤအီထံကီၢ်ဖိတဂၤမး, ဖုသ့ၣ်ကွၢ်လီၤဘျီဒီး ကွၢ်တဘျီဒီး ဖုသ့ၣ်မၤလိဝဲလၢ လၢညါလၢညါဒုးဘၣ်တၢ် ယၤဘၣ်တၢ် ကၠါအံၤကၠါဘၣ်သ့ၣ်န့ၣ်မး, ဒ်သိးလၢဖုသ့ၣ် အတၢ်ဘၣ်ကူဘၣ်သ့အိၣ်န့ၣ်ဟီန့ၣ် မၤလိဝဲဘၣ်န့ၣ်, မၤလိ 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 မၤလိဘျီ ပှၤ ပှဲၤထီၣ်မးဒီး 3 နံၣ်လံယနၤ, ဖုသ့ၣ်တဲအီၤ, ခါအံၤဒုး ဒ်သိးလၢယထံၣ်ဘၣ် ယသ့ဘၣ်ယမၤဘၣ်တဒူၣ်န့ၣ်ဟီန့ၣ် အခါအံၤန့ၣ် ယဟံၣ်ဒိၣ်က့ၤနၤလံ ယအၣ်ဒ့နၤလံမး, ဘျီဒီး အဝဲအံၤ ယစိကမီၤန့ၣ်ဟီန့ၣ် အိၣ်တမီၢ်န့ၣ်လီၤ ယဟံၣ်ဒိၣ်နၤလၢာ်လံ, နမ့ၢ်ဘၣ်သးသ့ဒံးလၢညါလၢညါန့ၣ်ဟီန့ၣ် နဘၣ်လဲၤဒံးလၢညါတတီၤဒံးမး. ပှၤ မုၢ်ဝါထီၣ်ဘျီဒီး အဘၣ်လီၤဝဲဖုအ့သ့ၣ်န့ၣ်, ပာ်လီၤဖုအ့သ့ၣ်ဘျီ အဝဲဒံလီၤ, ဒံ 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 ဒံဘျီဒီး ပှၤ ဘၣ်ဒီးတၢ်န့ၣ် အဘိၣ်စၢၤန့ၣ် ဖးယံာ်ပှဲၤညါယံာ်ဘၣ်ဒီး ဒ်သိးလၢ ဝ့ၢ်တဖျၢၣ်ဖျၢၣ်သ့ၣ်န့ၣ်မး, သဝီတဖျၢၣ်ဖျၢၣ်န့ၣ် ဘၣ်ဒီးတၢ်လၢ ပှၤတဲတၢ်လၢ ပှၤတဲကိၤဝဲတၢ်လၢပျၢၤမ့ၢ်ဘၣ်ဒီး ပှၤညီသ့ၣ်နီၢ်ဒိၣ်နီၢ်ထီဘျီ ဟီၣ်ခိၣ်သ့ၣ်လဲၣ်ယံာ်ဘၣ်ဒီး တၢ်လုၢ်သ့ၣ်ထီမး လီၤဝဲဒံ ဒံ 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 ပှၤ အဖံအီၤန့ၣ်အိၣ်လၢလီၢ်ခံန့ၣ် သးပှၢ်ထီၣ် တၢ် 3 နံၣ်လံဘျီဒီး သးပှၢ်ဒိၣ်ထီၣ်ဝဲကဲ ဟးအီၤတကဲအါအါလၢယလံၤတဂၤအံၤ တဟးက့ၤနီတဘျီ, မ့ၢ်အလဲၤအက့ၤယဲဖဲလဲၣ်, တနၢ်ဟူပလၢ ဒီးကစၢ်အီၤသးပှၢ်ထီၣ်ဘျီကမၤကလဲၣ် ဆိကမိၣ်ဝဲတဂၤန့ၣ်ဘျီဒီး အိၣ်ဝဲကိးနံၤဒဲး ဘျီဒီးအဝဲလဲၤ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 ဘျီဒီး လၢအလံၤန့ၣ်ဟီလဲၤလဲၤလိၤလီၤ, တလၢလၢကတုၤလၢတၢ်လုၢ်ဝဲတဖျၢၣ်န့ၣ် လဲၤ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 ဘျီ ပှၤလၢတၢ်ပျီတဘ့ၣ်ပူၤန့ၣ် ပှၤတၢ်ပျီတဘ့ၣ်န့ၣ် ဘၣ်ဒီးမ့ၢ်တဲဒီး ဖးလဲၢ်ဖိညါယံၤနၤ, မ့ၢ်နကိးကၠိလိာ်သးသ့ၣ်ဘၣ်သ့ၣ်မးတဟူဘၣ်ဘၣ်ဒီး တၢ်ပျီတဘ့ၣ်န့ၣ်ဒုးလဲၣ်မး, တၢ်မ့ၢ်သးဒုးသ့ၣ်ဖိဝၣ်ဖိဒုး အိၣ်ပူၤခိၣ်ပူၤထူၣ်ပူၤခိၣ်ပူၤထူၣ်မၤသးပျီမး ဒ်သိးတပိၢ်သဲးတဃးသဲးတအိၣ်ဘၣ်မး, လၢတၢ်ပျီတဘ့ၣ်န့ၣ် ခၢၣ်သးန့ၣ် အိၣ်ဝဲဒီးချၢၣ်ထူၣ်ယံၤ ဖဲန့ၣ်ဘၣ်န့ၣ် အိၣ်ဒီးချၢၣ်ထူၣ်န့ၣ် ဝဲလဲၤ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 ဘျီဒီး အဝဲတုၤလၢချၢၣ်ခီၣ်ထံးန့ၣ် ဝဲတုၤလၢချၢၣ်ခီၣ်ထံးဘျီဒီး ဝဲထံၣ်ဝဲလၢ တၢ်ဖုပှၢ်အိၣ်တဂၤယံၤနၤ တၢ်မ့ၢ်သးဒီး တၢ်ဖုပှၢ်န့ၣ်အီၤ မိၤဆိယံၤမး အဝဲ တၢ်မ့ၢ်သးတၢ်ဘၣ်ကူၣ်ဘၣ်သ့ဒုးအိၣ်မး, အဝဲ ပကတဲဒ်လဲၣ်အီၤန့ၣ် ထံဖိကီၢ်ဖိ အဂ့ၢ်ကျိၤတမုာ်နီၣ်ဘၣ်ဒီး အဝဲအဖိအမါသ့ၣ်သံဂ့ၤဘျီ အဝဲအိၣ်ဝဲတဂၤဘျီ ဝဲတအိၣ်လၢခူပူၤဝ့ၢ်ပူၤလၢအဒိအူသဝီပူၤလၢၤဘၣ် ဝဲမၤလၢတၢ်ပျီတဘ့ၣ်အပူၤန့ၣ် လၢချၢၣ်ဖးဒိၣ်ခီၣ်ထံးန့ၣ် အဝဲသူၣ်ထီၣ်ဝဲဒီးဒဲဖိကၠီၣ်ဖိတဖျၢၣ် ဝဲဟးဃုအီၣ်ဝဲတၢ် ဒ်သိး ထိၣ်ဖိလံၣ်ဖိ တၢ်ဃိဧါ တၢ်ဃီၤဧါ တမံၤတမံၤပဒိၣ်ပဒဲသ့ၣ်ယါန့ၣ် တၢ်ဘၣ်ဒီးလၢညါန့ၣ် တၢ်ပျီပူၤနာ်က့ၤသ့ၣ်န့ၣ် အဝဲထိၣ်လံၣ်ဖိသ့ၣ်န့ၣ် တၢ်ဖိတၢ်လံၤအါက့ၤနၤ ဘျီဒီး ဝဲလဲၤတုၤဖဲန့ၣ်ဘျီ အဝဲကွၢ်ကၠိဝဲထံၣ်လၢ တၢ်မဲာ်သးဒုး အသးတပှၢ်ထဲန့ၣ်တၢ်ဒံးယံၣ်ဘၣ်နၤ တၢ်ဖိပှၢ်န့ၣ် ကအိၣ်ဝဲဒၣ်အသးနံၣ်ဖဲ 60, 60 ဘျဲၣ်ဘျဲၣ်ဒံးဧါသ့ၣ်, ဘၣ်ဒီးဒ်သိးပှၤတဲဝဲန့ၣ် ဝါ ဘျီဒီး 60 ဒုးတပှၢ်တဝၢ်ဒံးဘၣ်မး, မ့ၢ်လၢပမ့ၢ်တဲအဒိ မ့ၢ်ဘၣ်လၢ 70, 80 သ့ၣ်ဒီး အဝဲန့ၣ် နဘၣ်သ့ၣ်ညါလၢအပျိၢ်တကူထီၣ်ကဲးကဲးလံမး, ပျိၢ်ဒိကူထီၣ်လံမး, ဘျီဒီး ဝဲလဲၤတုၤဝဲဘျီဒီး ပှၤဝဲကိးဝဲဝဲဖု တၢ်ဖိပှၢ်န့ၣ်ကိးဆၢ, ပှၤမိၣ်သးအီၣ်မးဒီးထံတကွ့, ထံအိၣ်နီတကွ့ဧါ, တၢ်န့ၣ် ပှၤဝဲဘၣ်လဲၤတၢ်ယံာ်နၤဘိကၢ, ဘျီဒီး တၢ်ဖိပှၢ်တဲအိၣ်မုၢ်တၢ်လံၤဧၢ, ထံအီၣ်အိၣ်လၢန့ၣ်ပၢ်န့ၣ် အိၣ်လၢဒဲပူၤန့ၣ် တဲဝဲ, ဘျီဒီး အဝဲလဲၤထီၣ်အီၣ်ဝဲထံ, အီၣ်ထံဝံၤဘျီဒီး အဝဲဆိကမိၣ် တၢ်ပျီတဘ့ၣ်ပူၤအံၤန့ၣ် ပှၤဃံၣ်ဖိဃီဖိတအိၣ်နီတဖျၢၣ် ယဟဲညါန့ၣ် လၢပှၢ်ကျါန့ၣ် ဒူသဝီဖိယတထံၣ်နီတဖျၢၣ်ဘၣ်. ဖုသးပှၢ်တဂၤအံၤန့ၣ် အဟဲအိၣ်ဝဲလၢ တၢ်ပျီတဘ့ၣ်အံၤအပူၤအံၤ, လၢအခၢၣ်သးပူၤအံၤ လၢချၢၣ်ဖးဒိၣ်ခီၣ်ထံးအံၤဒီး တမ့ၢ်လၢပှၤကျီထီမီတဂၤယံၣ်ဘၣ်, သးဆိကမိၣ်ဝဲဒ်န့ၣ်မး. ဘျီဒီးဝဲကးဝဲ ဖုသးပှၢ်တဂၤန့ၣ်, ကးဝဲဘျီဒီး ဖုသးပှၢ်န့ၣ်အီၤန့ၣ် တဲလီၤပျးဝဲအဂံၢ်အကျိၤ ကၢ်အံၤ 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 ကၢ်အံၤဘျီ တုၤလၢဝဲသ့ၣ်ညါဘျီဒီး ပှၤမ့ၢ်ကဒီး ယၤအံၤ ယတၢ်ဘၣ်ကူၣ်ဘၣ်သ့ယတလၢပှဲၤဒံးဘၣ်, ယဘၣ်မၤလိအါအီၤဒီးဖဲဖုအိၣ်နီတဝီဒီး ဘျီဒီးဝဲကးဝဲဖုသးပှၢ်န့ၣ်, ဝဲကးဝဲဖုသးပှၢ်န့ၣ်ဒီး ဖုသးပှၢ်တဲအီၤ, ယနာ်က့ၤသ့ၣ်ဘၣ်ဒီး ယတအိၣ်ဘၣ်ဒီး အနံၣ်လၢအါအါလၢၤဘၣ်မး, သးနံၣ်လၢအဆံပူၤဒီး ယတအိၣ်အါလၢၤဘၣ်မး, ယသးနံၣ်လၢကယၤပူၤ ယတအိၣ်အါလၢၤဘၣ်, ဆိကမိၣ်လီၤအသးဘျီဒီး ဒီးဖိလံၤအီၤလၢကဟံးဒိၣ်ဒီးတအိၣ်နီတဂၤ ဘျီဒီး အဝဲဒုးလီၤဝဲမး, ယကမၤလိန့ၢ်ဒၣ်ဝဲနၤ, ဘျီဒီး ကမၤလိန့ၢ်ဝဲဒီး မုၢ်ဝါထီၣ်ဘျီဒီး အဝဲမၤလိဝဲန့ၣ်, မၤလိ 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 မၤလိဘျီဒီး အဝဲဝံၤက့ၤတနံၤနံၤ တသီသီ တလါလါ တနံၣ်နံၣ်ယနၤတၢ်န့ၣ်, ပှၤမၤလိညါ မၤလိမျိုးမျိုးအါသ့ၣ်တၢ်န့ၣ်, ပကတဲဒ်လဲၣ် မ့ၢ်ဘၣ်ကျီဒီးဃဲၤဒီးကျီ, မ့ၢ်ဘၣ်ခးကျံပျၢ်ဒီးခး, မ့ၢ်ဘၣ်မၤတမံၤမံၤဒီးမၤယၤ, ဘၣ်ထိဒီးထိ, ဘၣ်ဒီး မၤလိစီၤဘၣ်ဒီးတၢ်န့ၣ် ပှၤဘျီဒီး မၤလိ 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 မၤလိဘျီဒီး ပှၤပှဲၤထီၣ်မးဒီးခံနံၣ်ဖိလံ. စးထီၣ်မးလၢ ယဟးထီၣ်အံၤန့ၣ် ယဖံတဂၤအံၤ မ့ၢ်အအိၣ်အံၤဒ်လဲၣ် လၢလီၢ်ခံန့ၣ် ယဟးထီၣ်အံၤနံၣ်ယဲၢ်နံၣ်ညါလံ. မ့ၢ်သးပှၢ်ထီၣ်ဘျီ မ့ၢ်အမၤတၢ်ဖံးတၢ်မၤတၢ်မ့ၢ်ကသ့ဧါ. လၢညါလၢညါဒီး ကနံၣ်ယနီၣ်ဒံးဆံးဘၣ်ဒၣ်ကီခါန့ၣ် ဖံန့ၣ်သးဖးပှၢ်ထီၣ်လံ. ပှၢ်နီၢ်ဝဲဖံယံနၤဧၢ ပှၢ်နီၢ်ဝဲဖံသနာ်က့သ့ၣ်န့ၣ် ပှၢ်ဝဲက့ၤတသ့ဒံးဘၣ်အတၢ်န့ၣ်, အတၢ်ဆိကမိၣ်န့ၣ်ဟီန့ၣ် တလၢတပှဲၤဒံးဘၣ်န့ၣ်. တၢ်ဆိကမိၣ်န့ၣ် အဝဲတလၢပှဲၤဒံးဘၣ်ဘျီဒီး ပှၢ် ခီဒုးဖုသးပှၢ်န့ၣ်ဟီန့ၣ် တဲအီၤမး, ဖုဒုး တၢ်လံၤဖိဧၢ, တၢ်သ့တၢ်ဘၣ်အံၤ လၢဖုသ့ဖုဘၣ်ဖုမၤဘၣ်ဒီး ဖုဟံၣ်ဒီးနဲၣ်ပၠးနၤမၤလိနၤဝံၤလၢာ်လံမး, လၢနသးပူၤန့ၣ် မ့ၢ်တလၢပှဲၤဒံးဘၣ်ဒီး နဘၣ်လဲၤဒီးလၢကစီၤပၤဝ့ၢ်ပူၤန့ၣ်တဝ့ၢ် ဝါဘၣ်ဒီး တလၢတပှဲၤဒံးဘၣ်နၤ တဲဝဲဖု, ပှၤယကဘၣ်လဲၤဒံး ဘျီဒီး မုၢ်ဝါထီၣ်ဘျီ ကလီၤထီၣ်ဝဲအဖုသးပှၢ်သဲးဝံၤဘျီဒီး ဝံအထၢၣ်ဝံအမီၤဒီး ဖးကမၣ်ဟဲက့ၤဘျီ ဒ် ဝါဝဲဒ် ဒ် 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 ဘျီဒီး ပှၤတဘၣ်ဘၣ်သ့ၣ် တလၢလၢကတုၤကစီၤပၤဝ့ၢ်တဝ့ၢ်န့ၣ် ဘၣ်ဒီးလၢအနွံပူၤညါအံၤ အဝဲလဲၤတုၤဘျီဒီး ကထီၣ်လၢကစီၤပၤနိၣ်ပူၤဒီးထီၣ်တဘူၣ်, ကွၢ်ကၠိဝဲယံၤယံၤဘိဘိ, ယံၤယံၤဘိဒီးကစီၤပၤနိၣ်န့ၣ်, ပှၤလီၤဘဲအီၤယံၤ နတၢ်တနံၤန့ၣ်, မ့ၢ်ဒီး ဝံအီၣ်ဝဲတၢ်သူၣ်တၢ်သၣ်သဲးအီၤ, တရံးခိၣ်ဖးသဲးလၢာ်က့လံဘၣ်ဒီး အိၣ်ဒီးထံကမါတဖျၢၣ်ယဲ, ကစီၤပၤအနိၣ်ခီၣ်ထံး, အဝဲထံကမါဘျီဒီး အဝဲမံနီၤဝဲလၢထံကမါကပၤန့ၣ်, ကမါခိၣ်ဒူန့ၣ် အဝဲမံနီၤဃဲ, ဝဲလီၤဘဲအီၤမ့ၤလီၤဘဲအီၤထံ, ထဲကဲလၢယဲ, တခီဒီးထံကမါဒီးထံဒုးအိၣ်မး, ထံအိၣ်သနာ်က့သ့ၣ် အဝဲလီၤဘဲအီၤလၢမ့ၤဘျီ တၢ်တအီၣ်မ့ၤအါဘျီ ပှၤမၤပ့ၢ်ယံၤဘၣ်န့ၣ်, အဝဲဟးအီၣ်ဒီးတကဲအါလၢယဲၢ်ဘၣ် ဝဲကစီၤပၤန့ၣ် ကွၢ်လီၤကၠိသးလၢကျဲပိာ်အူတဆူန့ၣ်, ကွၢ်လီၤဝဲလၢထံကမါဃၢၤန့ၣ်, ဝဲဝဲထံၣ်လီၤလၢ ပှၤကညီ ဟဲမံနီၤလၢထံကမါခီၣ်ထံးန့ၣ် ဘျီဒီး အဝဲကိးန့ၢ်ဝဲပျဲၢ်န့ၣ်, ကဲ မူမါသ့ၣ်သ့ၣ်ဧၢ, လၢ တၢ်န့ၣ် မ့ၢ်ကိးဝဲကလဲၣ်ဒီး ယကိးတဘၣ်ယိၣ်မး တၢ် ဒ်သိးလၢ ပှၤကညီဟီတပာ်အီၤဒီး ပှၤအံၤတဲတလိၤအါအါဝဲဘျီ ဘၣ်တဲဒ်လဲၣ် မ့မ့ၢ်လၢ မ့ၢ်ကဲလၢသုးခိၣ်ဒီး ပှၤသုးဖိသံဧၢ, ကန့ၣ်မး, မ့ၢ်ဘၣ်လၢသ့ၣ်ခိၣ်ဟီဒီးတၢ်, ပျဲၢ်ဖိဘီၣ်ဖိ လၢ ဝဲကိးထီၣ်ပျဲၢ်ဘျီဒီး အန့ၣ် ဒ်သိးလၢညါဟီန့ၣ်ဟီန့ၣ် ပှၤအံၤစ့ၣ်မ့ၢ်ယံၤန့ၣ် အိၣ်တဂၤမး, အဝဲဒ်သိးလၢညါလၢညါ ဒ်သိးဝဲလၢ ပှၤတဲဝဲမတၤဒုလဲၣ်, ကစီၤပၤလၢညါလၢညါန့ၣ် အအိၣ်ဒီးအံၤစ့ၣ်မ့ၢ်ကစ့ၣ်သးသဲးမတၤဒုသဲးဒၣ်, အန့ၣ်လၢ အံၤစ့ၣ်မ့ၢ်ဒိၣ်ကတၢၢ်တဂၤန့ၣ် ဟဲထီၣ်ဘျီဒီး မ့ၢ်ဘၣ်မတၤဒုလဲၣ် ကစၢ်ကစီၤပၤ, နကိးထီၣ်ယၤအံၤမး တဲဝဲဒၣ်လၢ ထံကမါခိၣ်ဒူန့ၣ် ပှၤဖိသၣ်အိၣ်မံလၢန့ၣ်တဂၤမး, လဲၤလီၤကိးန့ၢ်ယၤဒ်, မ့ၢ်တၢ်လိၣ်တၢ်လဲၤတၢ်က့ၤအိၣ်မတၤဒုလဲၣ်, တဲဝဲ, နလဲၤကိးန့ၢ်ယၤတထံၣ်မး မ့ၢ်ဝံၤဘျီဒီး အပျဲၢ်န့ၣ်ဟီန့ၣ် ကိးထီၣ်ဒီး အပူအပှၤသ့ၣ်န့ၣ် အဝဲတၢ် ကဲလၢကစီၤပၤပျဲၢ်နာ်က့သ့ၣ် အဝဲကဲန့ၢ်ပှၤသရၣ်ယ့ၣ်တၢ်န့ၣ်, အဝဲကိးန့ၢ်အပျဲၢ်သ့ၣ်ဘျီ လဲၤထံၣ်န့ၣ် ဖိဃဲဖိလၢန့ၣ်တဂၤ လဲၤမးဒီဒူၣ်ဖဲဟီန့ၣ်, နကွၢ်လီၤအိၣ် ဂၤ 50, 60 ဧါ, လဲၤကိးန့ၢ်ဝဲဘျီဒီး ဖိဃဲလၢန့ၣ်ဟီလီၤဘဲအီၤမ့ၤဟးတကဲလၢၤဒီး မၤဒၢအသ့လၢဘၣ်ဒီး အဝဲလဲၤကိးဝဲဘျီဒီး ပှၤထီၣ်လီၤဝဲဒီဘီန့ၣ်, တၢ်လၢညါန့ၣ်ဟီန့ၣ် ပှၤဒုးတၢ်ဒီးဘူးဒီးဘီသဲးဒီးဒီသဲး, တၢ်ထီၣ်လီၤဝဲဖိဃဲဘျီဒီး ဖိဃဲဃိထီၣ်န့ၣ်, တၢ်လီၤဘဲတကဲလၢၤ နဟဲမံလၢကမါခိၣ်ဒူအံၤ မ့ၢ်နတၢ်လိၣ်တၢ်လဲၤ တၢ်လိၣ်ဘၣ်မတၤဒုလဲၣ်မး, တၢ်ဆိကမိၣ် နကဖံးနကမၤယကလဲၣ်မး, မ့ၢ်နဘၣ်သူၣ်ဘၣ်သးမတၤဒုလဲၣ်. ပှၤဖိဃဲတတဲနီတမံၤ, တၢ်တဲဒၣ်တကဲအါလဲၣ် တၢ်လီၤဘဲအီၤမးဒီးမးဒီး တၢ်န့ၣ် ဝဲဟးထီၣ်ဒီနွံန့ၣ် ဘၣ်သ့ၣ် ဝဲတအီၣ်အမံၤယဘၣ်ဘၣ်, ဝဲတကဲလၢၤဘၣ်တပှၢ်တၢၢ်ဒီး တၢ်န့ၣ် တၢ်မ့ၢ်ထံၣ်ဒုးထံၣ်ယဘၣ်နၤ နၢ်ဟူ မိၢ်ပၢ်ဖံဖုလၢ ညါတဲပၠးပှၤယန့ၣ်ဘျီ ပတဲယန့ၣ်မး ဘျီဒီး ဖိၣ်ဃဲန့ၣ် တဲတၢ်နီတမံၤဝဲဘျီဒီး အဟ့ ပှၤတဂၤအံၤတဲတၢ်ဒီး စးတၢ်ဒီး တတဲတၢ်ဒီတမံၤ ဘျီဒီး ဖိၣ်ဃဲန့ၣ် ဝဲစးတမံၤမံၤဒီး ဖိၣ်ဃဲန့ၣ် ဂုာ်ခိၣ်သၣ်ခံ, ဂ့ၤဂုာ်ခိၣ်သၣ်ခံ, ဝဲစးတမံၤမံၤဒီး ဂ့ၤဂုာ်ခိၣ်သၣ်ခံ, ပှၤဖိၣ်ဃဲတဲထီၣ်မး ယလီၤဘဲအီၤလၢ မ့ၢ်သ့ၣ်ပာ်မး, ပှၤဝဲစးလဲၤလိာ်ဘျီ ဂ့ၤဂုာ်ခိၣ်သၣ်ခံတကဲလၢၤ လၢန့ၣ်ပာ် ဒီးလီၤဘှံးလံဘျီဒီး တဲတၢ်ပီၤသီၣ်တသီၣ် ဒ်သိးလၢပှၤဂံၢ်ပှၤဘါတအိၣ်လၢၤဘၣ် ဂံၢ်တဲာ်ဘါတဲာ်ကန့ၣ်ဧါသၢ, တဲပီၤသီၣ်သီၣ်ဘျီ ပှၤမ့ၢ်ကန့ၣ် ကဲ ပျဲၢ်ဖိဘီၣ်ဖိ နသံယီၤထီၣ်ဖိၣ်ဃဲဒံး, ဖိၣ်ဃဲဟးတသ့လီၤဘဲအမ့ၢ်ပှၤယံၤတလၢဘျီ, ဘၣ်ယီၤဝဲန့ၣ်, ယီၤဘျီဒီး အဝဲက့ၤ ဟ့ၣ်ဒိးအီၣ် ဟ့ၣ်ဒိးအီဝံၤဘျီဒီး ပှၤအိၣ်ဘှံး ကစီၤပၤ ကွၢ်ထံလီၤ, အိၣ်ဘှံးဆူဒၣ်ဝဲနီတပျၢ်မး, အဂံၢ်အဘါဒီး မ့ၢ်မုာ်နီၢ်ခဲကိာ် ယကစး ယကသံကွၢ်မး, မ့ၢ်တၢ်လိၣ်တၢ်လဲၤ တၢ်ဒုးလဲၣ် ပှၤ ဝဲမံဝဲတယိာ်ဘျီဒီး အီၣ်မ့ၤအီထံဝံၤဘျီမံဝဲဘျီ, ဘၣ်ဒီးဒိၣ်အသီကန့ၣ်ဟီန့ၣ် ပှၤဂံၢ်ဖိဘါဖိသ့ၣ်ပှဲၤထီၣ်ချ့ယဲၢ်, အီၣ်ဝဲကဒါဘျီဒီး တၢ် ဒ်သိးလၢ ပှၤသးပှၢ်တဲကိၤဝဲ ဒ်သိးလၢ ပတဲဒိဒ်သိးထွံၣ်သဲးန့ၣ် မ့ၢ်အီၣ်ဘၣ်မံၤနွံဖျၢၣ်န့ၣ် ထီၣ်တၢ်လုၢ်ပာ်ဒီးနွံဖျၢၣ်ဒီးယ့ၤတၢ်န့ၣ် အဝဲသ့ၣ်တၢ်လၢအူဖၢပူၤ တၢ်အီၣ်တၢ်အီတအိၣ်နီတမံၤလၢၤဘျီ အဂံၢ်ဘါတဲာ်ဘျီဒီး ဝဲက့ၤအီၣ်ဘၣ်နာ်က့ၤသ့ၣ် တပျၢ်ဃီန့ၣ် အဝဲဆူၣ်ထီၣ် အဂံၢ်ဆူၣ်ထီၣ်တသ့ဘၣ်မး, အဘၣ်အိၣ်ပှ့ၤကၠိၣ်ယဲၢ်, အိၣ်ပှ့ၤကၠိၣ်ဘျီဒီး ပှၤ နီၢ်လီၤသးဘျီ ဝဲမံနီၢ်လီၤသးဘျီ, အကွၢ်ထီၣ်ဝဲ ပှၤဘၣ်ဒီးကစီၤပၤနိၣ်ပူၤမ့ၢ်အီၤ အခိၣ်အဒါသဲးဂ့ၤယဲၢ်နၤ, ဝဲဖူလ့ၤလီၤ, ပှၤ ဆိကမိၣ်သးလၢဖုဒါခိၣ်ဟါတၢ်အံၤမ့ၢ် ပှၤဝဲဖုလ့ၤလီၤယါအံၤဘျီ မ့ၢ်ဖုဒါခိၣ်သ့ၣ်ပၢ်ခိၣ်ဒီး ကသွဲးကဲကဲမး, ပှၤကစီၤပၤနိၣ်ပူၤယါန့ၣ်အီၤန့ၣ် ဘျ့စီတပျၢ်အီၤ အဝဲ ကၠီလီၤမဲာ်ထံၣ်န့ၣ် အီၣ်ကပီၤကပြုၢ်ပာ်ဒီးပှၤတဂၤလၢအခိၣ်ဟီ, တၢ်ကစီၤပၤ အဝဲတကျၢၤ, အဝဲဖုးပျၢ်အီၤ, အဝဲကွၢ်ကဒါလၢပာ်ဒ်အူ, ကစီၤပၤပျဲၢ်လဲၤလဲၤန့ၣ်, အိၣ် 50 60 ဘျီ နစံၣ်ပူၤလၢၤဝဲလဲၣ်. အဝဲကွၢ်ဒီးလၢတပာ်ဘျီ, ကစီၤပၤန့ၣ် ဆ့ၣ်နီၤလၢကလဲၤထဲလိၤန့ၣ် လၢတၢ်ဆ့ၣ်နီၤခိၣ်ဖိဃဲ, ကဲ, ဖိၣ်ဃဲဧၢ, အဝဲ, နၤအံၤ နဟဲတုၤလၢယထံယကီၢ်အံၤန့ၣ် လၢယတၢ်ပၢအံၤမ့ၢ် နကလဲၤကက့ၤမ့ၢ်နလိၣ် နလၢ်ဘၣ်မတၤဒုလဲၣ်မး, မ့ၢ်နၤအံၤတၢ်ဘၣ်ကူၣ်ဘၣ်သ့လၢနလိၤအိၣ်တမံၤမံၤတမံၤမံၤယၤ, ပှၤ ဘျီဒုးဝဲတဲ, ပှၤတၢ်အံၤယမ့ၢ်တဲလၢတအိၣ်ဘၣ်ဒုး, ဘၣ်ဒီးကစီၤပၤအံၤဒုးတလဲၤခါယၤဘၣ်, မၤတဲလၢအိၣ်လီၤ. အိၣ်တမံၤတမံၤဖိယၤ ကစီၤပၤတဲဝဲ, ကစီၤပၤတဲအီၤ, မ့ၢ်အိၣ်န့ၣ်နတဲပျးဝဲဒံး, မ့ၢ်နတၢ် နသ့ပာ်စၢၤမတၤဒုလဲၣ်မး, ဝဲတဲပျးဝဲလၢအနီၢ်ဆံးခါ, ကစီၤပၤယသ့တမံၤလီၤတဲဝဲ, လၢယနီၢ်ဆံးခါ ယသးနံၣ်ကအိၣ်ဒီး 7 နံၣ် 8 နံၣ်ခါန့ၣ် ယဖံမၢလဲၤစၢလီၤကျီၢ်ကိးမုၢ်ဂီၤဒဲး, အိၣ်ဝဲကစီၤပၤန့ၣ် ကွၢ်လီၤတပျၢ်ဃီန့ၣ် ဘှံးထီၣ်လံ, ဖ ဖိသၣ်အံၤယစံးလၢမုၢ်မုၢ်နီၢ်နီၢ်န့ၣ် မ့ၢ်အတဲကဒါယၤခါအံၤ ဆိကမိၣ်ယၤအံၤမ့ၢ်မတၤဒုလဲၣ် ယၤအံၤ မ့ၢ်ယတဲလိာ်ကွဲတၢ်ဒီးအဃိဧါ ပှၤကစီၤပၤန့ၣ် ပှၤပှံၤထီၣ်ဘျီ ကစီၤပၤဆံထၢၣ်ထီၣ်ပၠၣ်ဃီနၤ, ဆံထၢၣ်ထီၣ်ဘျီဃီဒီး အဝဲအပျဲၢ်ဒူၣ်န့ၣ်ဟီ ဖီၣ်တံၢ်ဝဲန့ၣ် တၢ်ပှၢ်ပှၤန့ၣ်ဟီန့ၣ် နမ့ၢ်တဲဟီဒီး ပှၤဂံၢ်ဖိဘါဖိဒုး ဖးမုၢ်နီၢ်ညါယံၤ, ပှၤဝဲတစဲးဆိသး အိၣ်ကပုာ်လုာ်, ဝဲတမၤတၢ်နီတမံၤဘၣ်. ပှၤကစီၤပၤတဲဖိသၣ်ဒီး ယစံးနၤလၢမုၢ်မုၢ်နီၢ်နီၢ်ဒီး နတဲလၢနနီၢ်ဆံးခါ, နဖံမၢလဲၤကၢလီၤကျီၢ်ကိးမူဝဲဒီး နမၤသ့တၢ်တခါန့ၣ်လီၤ. ယစံးနၤတၢ်တဒူၣ်န့ၣ်တမ့ၢ်ဘၣ်မး ယစံးနၤန့ၣ်လၢ ထံဖိကီၢ်ဖိအဂံၢ် တၢ်ဒုးတၢ်ယၤဒ်သိးလၢကအီၣ်ဘၣ်ထံဖိကီၢ်ဖိအဂီၢ်န့ၣ် တၢ်လဲၤခီဖျိဘၣ်တမံၤတမံၤန့ၣ်, ပှၤ လီၤဒီး ပှၤဝဲတဲလၢမုၢ်မုၢ်နီၢ်နီၢ်ယံၤနၤ, တၢ်တဘီန့ၣ်ဒုး ဝဲတဲဝဲကန့ၣ် ကန့ၣ် ကန့ၣ် သးမၤလိသးကအံၤ ကအံၤ ကအံၤဘျီဒီး ပှၤ မ့မ့ၢ်ကန့ၣ် ပှၤကစီၤပၤန့ၣ် သုမ့ၢ်တဲဒ်သိး ပှၤတဲဝဲန့ၣ် ဘၣ်ဒီး သ့တၢ်ဖးအါညါယံၤနၤ, ပှၤကစီၤပၤန့ၣ် မ့မ့ၢ်ကန့ၣ်န့ၣ် ဝဲတဲဝဲ ဒ်သိးလၢနတဲအံၤ မ့ၢ်အမ့ၢ်တမ့ၢ်န့ၣ် အဝဲ ပှၤကစီၤပၤအီၤန့ၣ် အဖိမုၣ်အိၣ်နွံဂၤယံၤနၤ, ပှၤအဖိမုၣ် ယဲ မတၤဒုလဲၣ် ဖးကမၣ်တၢ်န့ၣ် လၢညါ အဝဲလဲၤဘျးလီၤလၢကမါခိၣ်ဒူန့ၣ် ဝဲတဲအပျဲၢ်, တဲအပျဲၢ်လဲၤဘျးလီၤလၢကမါခိၣ်ဒူန့ၣ်, အဝဲဆဲးလီၤဒီးတၢ်န့ၣ်, ပှၤကလံၤဟဲဘျီ ဃိးလုၢ်မထံၣ်, လၢထံၣ်, တၢ်ဖှံဖှံလဲၣ်, ဃိးဝဲဘျီဒီး ပှၤတၢ်ယခးမ့ၢ်ကဘၣ် ဘိစၢၤဒုးဖးယံာ်ညါယံာ်နၤကွၢ်ကၠိ, အဝဲကစီၤပၤမၢခးဒီးချံၣ်ခိၣ်, အဝဲချံၣ်ပျၢ်မး, ဘၣ်ဒီး တၢ်လၢညါလၢညါဘၣ်ဒီးဒ်သိး မိၢ်ပၢ်ဖံဖုတဲကၠိဝဲန့ၣ်ဟီန့ၣ် အဝဲ ကျိဖိဝၣ်ဖိတအိၣ်ဘၣ်ဘၣ်ဒီး အိၣ်လၢချံပျၢ်သဲးလၢ ဘီသဲးလၢဃဲၤလၢကွါလၢဒီသဲးဘၣ်ဒီး အိၣ်ကန့ၣ်လီၤဘၣ်ဒီး ပှၤကလံၤဒီးဟဲဒီးဆူၣ်ဆူၣ်နၤ တၢ်ယခးဘၣ်ကဘၣ်နၤ, ကစီၤပၤတဲအီၤ ဒ်သိးနတၢ်တဲန့ၣ်ဟီန့ၣ် နခးမ့ၢ်ဘၣ်န့ၣ်ဟီန့ၣ် အဝဲ ယကဟံးဒိးအိၣ်နၤဖဲပာ်အံၤ, ဒ်သိးလၢနအီၣ်ဘၣ်နအီဘၣ်, အဝဲဒ်သိးလၢနကသ့ဘၣ်သး ယကမၤလိ, ဒ်သိးလၢနတၢ်လိၣ်အိၣ်န့ၣ် ယကမၤလၢပှဲၤန့ၢ်နၤမး, နခးမ့ၢ်တဘၣ်ဘၣ်န့ၣ် အဝဲ မ့ၢ်နၤအံၤဒီးတနံၤညါအံၤဒီး သးတဟံးဒိးအိၣ်တမူနသးလၢၤဘၣ်မး, တၢ်ကစီၤပၤမ့ၢ်တဲတထံၣ်ဘျီတထံၣ်ဒီးဘၣ်ဒီး, တၢ်အံၤကမၤဒ်လဲၣ်, ဝဲပညိၣ်လီၤထံၣ်ဝဲဖံးထီၣ်ဝဲလၢ ဝဲဝဲအံၤဒီးယကမၤဒ်လဲၣ်နၤ, ဝဲဖံးထီၣ်ချံပျၢ်ဘျီဒီး, ဝဲပှၤဘိကပျၢ်ဒီး, ပျၢ်ဒံးဘၣ် ဝဲစိာ်လီၤဒီးနၤ, တၢ်အံၤမ့ၢ်တဘၣ်ဘၣ်ဒုးစ့, ကလံၤဖိတဘ့ၣ်ဒီးတဂၢၢ်ဒီးနီတဘျီလၢၤယ့ၢ်ဘၣ်, အိၣ်ခိးကလံၤမ့ၢ်ဂၢၢ်ဒီးခးကဘၣ်ယဲၢ် ပှၤခးတဘၣ်ဘၣ်ဘျီဒီး, အဝဲဆိကမိၣ်အီၤကဒါလၢ ယထိၣ်လီၤစဲးသး ချၢၣ်လၢ်လိၤန့ၣ် တဝံၣ်သးညီ ညီ ညီ ဖုအ့ၣ်သ့ၣ်တဖျ့ယၤဒီး တဝံၣ်ယၤဒီးဘီနိၣ်ထီၣ်န့ၣ် မၤတဘၣ်ဒီး ကလံၤဖိဟဲထီၣ်တၢ်အံၤ တချ့တမီၣ်သိး ယထိၣ်တဝံၣ်လီၤယသးဒံး ဝဲဆိကမိၣ်, ဝဲဆိကမိၣ်ယၤန့ၣ်ဘျီ, ဝဲနီၣ်ဝဲအံၤလၢ အသရၣ်သမါလၢသရၣ်လၢတတၢတဂၤန့ၣ်မး, ပှၤမၤလိတၢ်ဘၣ်ကူဘၣ်သ့ ဖုသ့ၣ်န့ၣ်ဘျီဒီး အဝဲနီၣ်ဝဲဘျီ လၢအသးဒွဲပူၤဘျီ အဝဲဆိကဖးထီၣ်ဝဲ ဖုဧၢ, ဒ်သိးနမၤလိယၤလၢညါလၢညါ အဝဲအံၤဒုး ခါအံၤဒုး နစိကမီၤမ့ၢ်အိၣ်ဘၣ်လၢယအိၣ်န့ၣ် မၤစၢၤယၤယံမး, အဝဲယခးမ့ၢ်တဘၣ်ဘၣ်ဒီး ပှၤကမၤသံယၤ, ခးမ့ၢ်ဘၣ်ဒီး အဝဲ ပကတဲဒ်လဲၣ်, ဒ်သိးနမၤလိပာ်စၢၤယၤတၢ်ဘၣ်ကူၣ်ဘၣ်သ့တဒူၣ်အံၤဟီန့ၣ် လၢနဂီၢ်သ့ၣ်ကလၢပှဲၤထီၣ်ယံၤမး အဘျုးဖှိၣ်ကအိၣ်မး. ဝဲဆိကမိၣ်ထီၣ်အံၤဘျီ ပှၤဝဲဘံၣ်လီၤမဲာ်ချံ ပျးဝဲဖံထီၣ်ချံဒံး ဝဲခးဒ်န့ၣ် ပှၤဝဲဖံထီၣ်လီၤလၢဝဲပျၢ်န့ၣ်ဘျီ ပှၤ ဘၣ်ဒီး ယကနၣ်ဒုးဒ်သိး ယဆိကမိၣ်ဒီး ကစီၤပၤဖိမုၣ်န့ၣ် ကဘၣ်လဲၤအိၣ်ဆိလံန့ၣ်ပၢ် ဘၣ်ဒီး တလဲၤအိၣ်ဝဲဒုး ချံပျၢ်လဲၤဆၢကတီၢ်ဒီး ပှၤညီလဲၤဒုး တချုးပိာ်သးခံဘၣ်. တၢ်မ့ၢ်သးဒုး ပှၤတတဲဝဲက့ၤဘၣ်ဒီး လဲၤလဲၤအိၣ်ဟီန့ၣ် ပှၤယတနာ်အီၤအါလဲၣ်တၢ်ခါန့ၣ် ပှၤ ဘျီဒုး အဝဲ ခး အဝဲပျၢ်ချံပျၢ်ပျၢ်ဟီန့ၣ် လၢကတုၤဖးကမၣ်အိၣ်တဘ့ၣ်န့ၣ် အခိၣ်ထီၣ်န့ၣ် တုၤလၢညီစဲးဖိလံ. ကစီၤပၤဖိမုၣ်သဒါတဂၤန့ၣ် ဖီၣ်ဝဲလၢစု နၢခံဘိနီၢ်ကၠိလီၤ. ကဲ ပျၢ်ဟီန့ၣ် တၢ်မ့ၢ်သးအဘၣ်ဒုးအဘၣ်ဝဲဖးကမၣ်န့ၣ်မး အဝဲ ပကတဲဒ်လဲၣ် အဖးကမၣ်န့ၣ် ကိးသးဝဲလၢကညးသဲးဃီ မ့ၢ်မတၤဒုးဒုးသ့ၣ်ညါက့ဘၣ်မး ဝဲခးဝံၤဘျီဒီး ဝဲကၠီၣ်ထီၣ်ကဒါမဲာ်ဘျီ အူကွၢ်ကၠိဒီး နီၢ် မုၢ်ကိးအူဒီး ယခးလၢဖးကမၣ်တဘ့ၣ်ဒီး ဝဲအိၣ်ဒီးလၢ ပှၤကညီပှၤမုၣ်တဂၤမး ဒီးကစီၤပၤဖိမုၣ်နာ်က့ၤသ့ၣ်ဝဲသ့ၣ်ညါက့ဘၣ်. ဝဲကစီၤပၤကွၢ်လီၤဝဲတထံၣ်န့ၣ် ဝဲကစီၤပၤအသးပှၢ်ထီၣ်ယံၤ ဘၣ်ဒီးမဲာ်ဒီးမဲာ်ဒၣ်သ့ၣ်တအိၣ်ယံၤဘၣ်နၤ တၢ်အခါကန့ၣ်ဘျီ ဘၣ်ဒီး ပှၤတတ့အီၣ်မဲာ်ဒီးသ့ၣ်ဒံးဘၣ် ဘၣ်ဒီး ဝဲကွၢ်လီၤ ဝဲကွၢ်ဝဲထံထံတထံထံ ဖျါဖျါတဖျါဖျါ ဖိၣ်ဃဲတဂၤအံၤ မ့ၢ်ခးတၢ်ဘၣ်ဖိမုၣ်သဒါဒီး အဝဲနသံတီတီ နခးဘၣ်နာ်က့ၤသ့ၣ် ဝဲတပျးအီၤ ကစီၤပၤကိးဃါအီၤ နခးတၢ်န့ၣ်အိၣ်ဒီးယဖိမုၣ်နတထံၣ်ဧါ. ဝဲကစီၤပၤကိးဃါလီၤပျၢ်အီၤ ဒီးအဝဲတဲဘၣ်လၢမုၢ်ကိးအိၣ်ဖးကမၣ်တဘ့ၣ်ဒီး ခးအိၣ်လၢပှၤမုၣ်တဂၤဘျီ ခီတၢ် တၢ်န့ၣ်ဟီန့ၣ် ဖးကမၣ်န့ၣ် အိၣ်လၢပှၤမုၣ်မဲာ်ညါဘျီဒီး ချံပျၢ်န့ၣ်ဟဲန့ၣ် အဝဲဖီၣ်န့ၢ်ဝဲစဲးန့ၣ် အီၣ် ပှၤတၢ်ဘၣ်ကူၣ်ဘၣ်သ့ခါန့ၣ် အဂ့ၤန့ၣ်ဖိၣ်ဃဲစဲးဖိဒံး အဝဲန့ၣ်ဒုး တီတီဒီးအသးပထီၣ်န့ၣ်ပှၤတဂၤ ကစီၤပၤတဲအဝဲဒုး ယဖိမုၣ်မ့ၢ်သံဒုး မ့ၢ်နၤဒုးသံယံၤလီၤ. ဝဲတပျၢ်ဟီန့ၣ် အဝဲကိးထီၣ်ကဒါပၢ အထံပျဲၢ်သဲးဂၤဒူၣ်န့ၣ်ဟီ သံလဲၤလီၤကွၢ်ဒံး ဖိၣ်ဃဲခးတၢ်န့ၣ် မ့ၢ်အဘၣ်လီၤညီယဖိမုၣ်သဒါ ဝဲ အပျဲၢ်သဲး ဝဲတပျၢ်ဃီ လ့လဲၤလီၤကွၢ်ဒူၣ်န့ၣ် လဲၤလီၤကွၢ်လၢ ဖီတၢ်ပျံၤ ကၢဖိၣ်ဃဲအီၤကၢ အိၣ်တၢ်အဂၤအါယံၤနၤ ဖိၣ်ဃဲမိၣ်သးလဲၤကွၢ်ယဲၢ်တၢ် လဲၤသ့ဘၣ် တၢ်ဝဲကၢဒီး လၢန့ၣ် ဖိမုၣ်မ့ၢ်သံဝဲကမၤသံအီၤဒီးတၢ်န့ၣ် ဝဲ ပှၤလဲၤကွၢ်ဘျီ ဝဲပျဲၢ်ဒူၣ်န့ၣ် ဖုးဘၣ်သးယံၤနၤ အနံၤအသီပှဲၤပှဲၤမးလီၤန့ၣ် အဝဲ ပကစၢ်ကစီၤပၤအဖိမုၣ်အံၤန့ၣ် တၢ်ချ့တၢ်ဘျ့ အချ့ဘိၣ်ဘိၣ်အံၤန့ၣ် ပတထံၣ်ဘၣ်နီတဘျီဘၣ်မး တထံၣ်လၢကံလိာ်ကံလီၤသ့ၣ်နီတဘျီယံၣ်ဘၣ်. အဝဲ လၢတၢ်တဂီၤညါအံၤ တၢ်တနံၤညါအံၤ ဆၢကတီၢ်အံၤ ပှၤခးဒီးချံပျၢ်တဘိန့ၣ် အဝဲဖးကမၣ်အီၤတဖျိတဝၢ်, ဝဲဖီၣ်ဝဲချၢတခါန့ၣ် မ့ၢ်အဝဲ မၤဝဲကလဲၣ်ဧါ ဆိကမိၣ်ဝဲဘျီဒီး အဝဲဖုးဝဲန့ၣ် ဝဲပျၢ်ဟီန့ၣ် အဝဲက့ၤထီၣ် ကွၢ်တမ့ၢ်ဘၣ်နၤ ကစၢ်ကစီၤပၤ, မ့ၢ်နဖိမုၣ်ဒုး ယဟဲအိၣ်ဒီးနၤအံၤ ဘၣ်ဒီးပှဲၤထီၣ်မးလၢ အနံၣ်လဲၣ်အဆံပူၤလံ. လၢထံကမါခိၣ်ဒူန့ၣ် ယတထံၣ်ဒီးနဖိမုၣ်သဒါလဲၤလီၤနီတဘျီဘၣ်. ပုၢ်ဝဲၢ်ဖိလၢဂိၤဂၤဒူၣ်န့ၣ်လဲၤ အဝဲန့ၣ်ယတထံၣ်နီတဘျီဘၣ်. လဲၤလီၤလၢတဂီၤညါအံၤ ဝဲကစီၤပၤလၢန့ၣ် ဆိကမိၣ်လၢအဖိမုၣ်သံဒီး အဝဲဒုးထီၣ် ထုးထီၣ်ဘီတဘ့ၣ်ကယၤဖိၣ်ဃဲယံၤလီၤနၤ, ဝဲလၢကဆဲးဖိၣ်ဃဲဘျီဒီး အဝဲအပျဲၢ်န့ၣ်တဲ အိၣ်ခိးဆိမး ကစၢ်စီၤပၤ ယတဲတၢ်တဝံၤဒံးဘၣ်, ယတဲတၢ်န့ၣ်တလၢာ်ဒံးဘၣ်မး, အဝဲလၢန့ၣ်ဟီဆိကမိၣ်ဘၣ်ဖိမုၣ်ဒီး ဝဲ ဒီးမ့ၢ်တဲဘၣ်နဖိမုၣ်န့ၣ် လဲၤလီၤတၢ်တဂီၤညါအံၤ ပှၤခးဒီးဘၣ်ဘျီသံလီၤညီကန့ၣ်ဒုး, ဒီးသီၣ်သံန့ၣ် အဝဲကယၤလၢာ်လံ, အိၣ်ခိးဘၣ်လံဒီး ဝဲဘျီဒီး ဝဲကွၢ်လီၤကစီၤပၤဘျီဒီး အပျဲၢ်န့ၣ်တဲ အိၣ်ခိးဆိမး ကစၢ်စီၤပၤ ယတဲတၢ်န့ၣ် တကတၢၢ်ဒံးဘၣ်မး ကနၣ်မ့ၢ်ကတၢၢ် ဖိၣ်ဃဲဖိခးချံပျၢ်အသၣ်တဘိန့ၣ်မး, အဝဲ ဒီးဖးကမၣ်ဖိတဘ့ၣ်န့ၣ် တၢ်မ့ၢ်သးန့ၣ် အတုၤဖဲဖးကမၣ်န့ၣ် ဖးကမၣ်န့ၣ် ဖျိကီးတဖျိဘၣ်, အဝဲနဖိမုၣ်န့ၣ် ဖိမုၣ်သဒါန့ၣ်မး, အဝဲဖီၣ်န့ၢ်ဝဲကဲပျၢ်ဟီ လၢအစူၤလိၤန့ၣ် အဝဲ အတဘၣ်ကစိၤကစၢ်နီတမံၤ, ဝဲ ဘၣ်ဒီးအဖိမုၣ်သ့ၣ် အပၢ်မ့ၢ်တထံၣ်ဘၣ်တဟးက့ၤဘၣ်ဟီ အသ့ၣ်ညါယ့ၢ်ဘၣ်, ဝဲမ့ၢ်မ့ၢ်ဧါန့ၣ် ယဖိမုၣ်ဒီး အနံၤအသီနံၣ်လါပှဲၤပှဲၤ ယတထံၣ်ကကါအံၤနီတဘျီ, ပှၤ နလံၣ်အီၣ်ယၤ ယကမၤသံကဒါနၤ ဝဲတဲ, ပှၤဝဲတဲကဒါအပျဲၢ်ယဲန့ၣ် အတမ့ၢ်ဘၣ် ကစၢ်ကစီၤပၤ, နလဲၤကွၢ်စၢ်ပၠးအီၤ နမ့ၢ်တဒၣ်အီၤ, ကစီၤပၤ စံလီၤမၤခီဖံးတချုးဒီး ဝဲစံလီၤပၠးအီၤ ဝဲလဲၤကွၢ် အိၣ် ဖိမုၣ်အိၣ်ဆိၣ်တ့ၢ်ကျါ, ဝဲဒုး ဘၣ်အီၤတဘၣ်ဆံးဘၣ်, တုၤအီၤတတုၤဆံးဘၣ် ဝဲဖီၣ်ဘျီဒီး အိၣ်ဆိၣ်တ့ၢ်ကျါဘျီ မ့ၢ်ကဘၣ်မၤယၤလီၤ. အိၣ် မၤဃိးအီၤတဃိးဒီး အစုန့ၣ် အိၣ်ကကါအံၤ, အဝဲဖီၣ်ကကါအံၤဘျီဒီး ဟဲဝဲတီတီသးနါပှၢ်ဘျီ အိၣ်ကါအံၤတပာ် လၢတပာ်န့ၣ်အီၤလီၤကစဲးကါအံၤ, ဝဲအဝဲဒုးဖိၣ်ဃဲ ယဖိမုၣ်ဒုး ဒ်သိးလၢကဃိးထီၣ်ဒုး နဘၣ်မၤဂ့ၤလီၤအဝဲအံၤဒုး, နဘၣ်ဘှီ လၢနခးချံပျၢ်တဘိအဃိအံၤန့ၣ် ယဖိမုၣ်ထီၣ်ဆိၣ်ဒီးဂၤလံမး တၢ်မ့ၢ်အမဲာ်ချံဒုး ဖျါဆံးဝဲန့ၣ်ဒံး, အခိၣ်သၣ်ခံသ့ၣ် အစုသ့ၣ် အခီၣ်သ့ၣ် အဃိးတန့ၢ်လၢၤတၢ်န့ၣ် မ့ၢ်အမၤဝဲဒ်လဲၣ်ပကျၢၤ ဝဲ ဝဲအံၤဒုး မ့ၢ်ယကဘၣ်မၤဒ်လဲၣ်, ဝဲနမၤ ယဖိမုၣ်ဃိးအီၤမ့ၢ်တန့ၢ်ဘၣ်ဒုး ယကမၤသံနၤ, ဝဲဆိကမိၣ်ဒီး တၢ်ပိာ်မုၣ်နၤသံတဂၤ နခးတၢ်လဲၤအိၣ်လံန့ၣ် မ့ၢ်အဘၣ်ယကကါလဲၣ်, လံဒီးကိၢ်သးခးတဘၣ် ပှၤကမၤသံအံၤ နဃိးတန့ၢ်လၢၤဝဲဒီး ပှၤကမၤသံယၤက့လီၤ, မ့ၢ်ယဘၣ်မၤကကါလဲၣ်မး, ဝဲလၢကျိကျါန့ၣ် ဝဲဆိကမိၣ်တၢ်ဝဲမၤတဘၣ်ယဲ ဝဲပျၢ်ဃီဒုး အၢဂဲၤနၤ တၢ်အံၤယကဘၣ်မၤဒ်လဲၣ်, အဝဲတဲအီၤ ကစီၤပၤ ဝဲတဲဝဲတၢ်အံၤ ဒ်သိးလၢ နဖိမုၣ်ဃိးဒီးကန့ၢ်န့ၣ် ယကဘှီမး, ဝဲ ယံာ်ထီၣ်ဘျီဒီး ဝဲလူၤ ဘှီဝဲဒ်သိးလၢ အသရၣ်မၤလိအတၢ်ဘၣ်ကူၣ်ဘၣ်သ့မတၤဒုဒုန့ၣ်ဟီ, ဝဲတီနိၣ်လဲၣ်, ဝဲတီနိၣ်လဲၣ်ဘျီဒီး ဒ်သိးဖုသ့ၣ်တီလၢညါ တီန့ၣ် ဝဲတီဘျီဒီးဘၣ်ဝဲယၤ လၢန့ၣ်ဟီ တမ့ၢ် အဝဲကၠီဒုဒီး အဝဲဘျီဒီး ဝဲတနီၣ်ဝဲကီၢ်ထံၣ်ဒံးယဘၣ်တၢ်န့ၣ် ဘၣ်ဒီး လၢကစီၤပၤ အဝဲ အပျဲၢ်လဲၤကိးန့ၢ်အဝဲလီၤဘဲအခါန့ၣ် လၢအဖးကမၣ်ပူၤန့ၣ် ချၢၣ်အသၣ်အိၣ်တ့ၢ်နွံယဲၢ်တခါန့ၣ် ဘၣ်ဒီး ကစီၤပၤအပျဲၢ်ဒူၣ်န့ၣ် ကဃဲလီၤဟီန့ၣ် သ့ၣ်ညါယုၢ်ဘၣ်မး လီၤဒီး ဝဲတီလီၤဒီး ဘၣ်လီၤ, ဝဲတီထံၣ်ဒီးဘၣ်, ဒီးတၢ်လၢအိၣ်ဆိၣ်တံၢ်ဘျီဒီးဘၣ်ဝဲယၤဝဲတီ အီ ကစီၤပၤကွၢ်လီၤပျၢ်အီၤဒုး မ့ၢ်နဘှီယဖိမုၣ်ဝဲဒုး တဝီညါအံၤဒုး ယဖိမုၣ်ကသံတီတီ မၤတဘၣ်နီတမံၤ အိၣ်ဝဲဘျီဒီး ဝဲဆိကမိၣ်နီၣ်ထီၣ်ကဒါဝဲလၢ ဖ ဖုသ့ၣ်ဟံၣ်ဒိၣ်ယၤချၢၣ်သၣ်တယဲၢ်ဖိ နွံယဲၢ်တခါန့ၣ်ဘျီဒီး ဝါ မ့မ့ၢ်ကန့ၣ် ကစၢ်ကစီၤပၤ ဝါ ကွၢ်ထီၣ် ဟဲကၠီၤနချံပျၢ်တခိၣ်န့ၣ် ဝါ ဟဲကၠီၤချံပျၢ်တခိၣ်ဘျီဒီး အသၣ်ဒုးအိၣ်မး ဝါ အဝဲစးအီၣ်ကဒါလၢ ညါယဟဲမံကမၤခိၣ်ဒိလိၤန့ၣ် ဖဲယလီၤဘဲယတကဲလၢၤဘၣ်အခါန့ၣ် ယဖးကမၣ် ယတၢ်ဘိၣ်အပူၤန့ၣ်မး ဖးကမၣ်အပူၤန့ၣ် အိၣ်ဒီးချၢၣ်သၣ်ဖိနွံယဲၢ်ဖိအိၣ်တခါန့ၣ် မ့ၢ် နပျဲၢ်တဒူၣ်အံၤ လဲၤပာ်ဘၣ်ဝဲခဲလၢာ် မ့ၢ်မၤန့ၢ်ဝဲဧါ ပှၤတပျၢ်ဃီဒီး ကစီၤပၤဒီး လူၤစးပျဲၢ်လူၤစံးကွၢ်ယၤဒီး နသုမ့ၢ်မၤဘၣ်ဒီး သုမ့ၢ်မၤန့ၢ်ဘၣ် သုမ့ၢ်တၢၤဘၣ်ဒီး လဲၤထၢန့ၢ်ဝဲ နသုမ့ၢ်အီၣ်လၢာ်ဒီး ယကခွဲသု သူၣ်သုသးသုပှ့ၤသဲး ယကထုးထီၣ်လိၤလိၤလီၤ. ပှၤလၢန့ၣ်တဒူၣ်ဟီန့ၣ် လူၤဃုတၢ် တၢ်ကကန့ၣ်အီၤန့ၣ် တၢ်တကျၢၤဝဲဘျီတမၤဝဲဒီး ကန့ၢ်ပှၤကညီတဂၤန့ၣ် ဘၣ်က့ၤယီၤဃၢၤလံဒီး တၢ်ဘိၣ်တၢ်ကၠီၤဘျီ ပှၤတၢၤဝဲတၢ်လၢတၢ်ကပၤန့ၣ် အဝဲတဂၤန့ၣ် ဃဲၢ်လီၤဝံၤဘျီဒီး တၢၤဝဲယါန့ၣ် တၢ်သ့ၣ်ညါဝဲဒီးတၢ်ဂ့ၤတၢ်ဝါဘျီ အိၣ်ဒံးကၠိဖိဒဲး ဘျီဒီး ပှၤ အဝဲလဲၤ အဝဲ ကစၢ်ကစီၤပၤတဲအပျဲၢ်ဒူၣ်န့ၣ် ကဲ ပှၤလဲၤတၢၤတၢ်တဂၤန့ၣ် လဲၤမၤန့ၢ်က့ၤ အခါအံၤဒုး နတလဲၤမၤန့ၢ်ဝဲဒီး ယဖိမုၣ်မ့ၢ်သံဒုး နသုတဒူၣ်အံၤဒုး ယကမၤသံနသုခဲလၢာ်လီၤ. ပှၤတပျၢ်အီၤလီၤ အဝဲတဂၤန့ၣ် လဲၤမၤန့ၢ်လၢအတၢၤလီၢ်န့ၣ် ပှၤတဃံသးလဲၤအီၣ်ဘၣ်ဒီးတယဲၢ်လံနၤ, အီၣ်ပှၤနၤယံလီၤ. တၢ်န့ၣ် တၢ်ဂ့ၤတၢ်ဝါဒီး တဃံသးတဘ့ၣ်န့ၣ် အီၣ်ဘၣ်တယဲၢ်ဖိယံလံ. ပှၤတဃံသးဘ့ၣ်န့ၣ် ယကနၣ်ဒီး ကဒိၣ်ထီၣ်ကစိၣ်ထီၣ်ဖးဒိၣ်ညါ ယကနၣ် ဟးက့ၤကၠီၤဘျီ ဖိၣ်ဃဲန့ၣ်ကုၢ်ဒီးကွၢ်ဝဲဃဲ ဖိၣ်ဃဲတဲအီၤ ဒီးမုၢ်တဂၤအီၣ်ဒီးလၢယချၢၣ်သၣ်တက့အံၤလဲၣ်မး, ပှၤတအီၣ်ဘၣ် ကတဂၤတအီၣ်ဘၣ် ခံဂၤတအီၣ်ဘၣ်, ဘျီဒုးမ့ၢ်အီၣ်ဘၣ်နာ်က့တၢ်န့ၣ် တဲဘူၣ်လၢၤ, နတဲဘျီပှၤကမၤသံနၤလဲၣ်လဲၣ်ဒီး ဖိၣ်ဃဲမၤန့ၢ်ဝဲဘျီဒီး အူထီၣ်ဝဲဒီးတၢ်အိၣ်တၢ်အူတဲလၢ ညါလၢညါတရူးသရၣ်မၤလိန့ၢ်အီၤ, ဝဲနီၣ်ထီၣ်ဝဲလၢဖုသ့ၣ်တဲပျး ကန့ၣ် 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 တတီၤတတီၤဘျီဒီး ဝဲဝဲရိးထီၣ်ဝဲတၢ်အူန့ၣ်လၢ အချံပျၢ်လိၤန့ၣ်ဘျီဒီး ဝဲအိၣ်တကၠိၢ်ဖိယဲနၤ ဒ်သိးတဲပျးဝဲန့ၣ်, ဝဲတပျးနၤ ဝဲဖ့ၣ်ထီၣ်အချံဒီးလံ, တၢ်ကစီၤပၤဖိမုၣ်လၢန့ၣ်အီၤန့ၣ် အိၣ်လၢဆံၣ်ထၢအီၤဒ်န့ၣ် ဝဲဝဲဖ့ၣ်ထီၣ်ဘျီန့ၣ် လၢဝဲဖ့ၣ်ထီၣ်ဘျီ ကစီၤပၤတဲအီၤ ဟိ အိၣ်ခိးဆိ ကနံၣ်နခးတဘိအံၤန့ၣ် ယဖိမုၣ်အိၣ်လၢကကါအံၤ နမ့ၢ်ခးဒီးနီတဘိဒီးန့ၣ် သံလီၤဧါသ့ၣ် ဝဲတဲတမ့ၢ်ဘၣ်မး ကစၢ်စီၤပၤ, ဒ်သိးလၢ နဖိမုၣ်အံၤ အကက့ၤကဲထီၣ်ကဒါန့ၣ် အဝဲ ယကဘၣ်မၤကကါအံၤလီၤမး, ဘျီဒီး ဝဲတၢ်န့ၣ် နမ့ၢ်တဲဒီးတၢ် ပှၤဝဲဖီၣ်တၢ်န့ၣ် ဖးဘၢတၢ်ညါယဲၢ်ဘၣ်နီၤ, အဝဲခးဝဲ ချံပျၢ်အခိၣ်ထီၣ်န့ၣ်ဟီန့ၣ် က့ၤဘၣ်ကဒါဖဲ အဝဲတဘိန့ၣ် အခံထီၣ်န့ၣ်ဘျီဒီး သဲဖးဝဲန့ၣ်, သဲဖးဘျီဒီး အဝဲအစုခံဘိန့ၣ် တဘုးတၢ်လီၤသးလီၤဝဲဘျီဒီး အဝဲဃိးဂဲၤဝဲန့ၢ်ဝဲန့ၣ် ပှၤဘၣ်ဒီးအတၢ်အူန့ၣ် စိကမီၤဖးဒိၣ်ညါယံၤနၤ ပှၤတၢ်အူတၢ်အူဖးဂ့ၤညါယံၤဘၣ်ဒီး ဝဲတပျၢ်ဃီဘျီလၢ နီၢ်သးဘျီ ဝဲဝဲတဲ အပၢ် ဟ့ၣ်မ့ၢ်မတၤဒုးယတုၤဖဲလဲၣ် ယအိၣ်ဖဲလဲၣ်မး, ဝဲဝဲပလၢၢ်လီၤချၢဃံ ပှၤတဂၤဖိၣ်ဃဲယါတထံၣ်ထံၣ်ဒံးဘၣ်ဒံး ထံၣ်ထံၣ်ဘၣ်ဒံး, အီ လၢန့ၣ် အဝဲပလၢၢ်လီၤချၢဃံတပျၢ်ကီခံကိၢ်အီၣ် ကနိးထီၣ်တဘိတဘိဒီး အိၣ်ဝဲတဲအပၢ်ဧၢ, ဖိၣ်ဃဲတီၢ်ယၤ ကၢ်အံၤကၢ်ဘၣ်ဘျီဒီး ဆါလဲၤလိာ်ယၤ, တၢ်အဝဲသ့ၣ်ညါမး, သ့ၣ်ညါတဲတၢ်တသ့ဘၣ်, အဝဲအမဲာ်ချံအီၤထံ, တၢ်အဝဲဃိးဂဲၤတန့ၢ်ဘၣ်တၢ်လီၤမး. ပှၤ ဖိၣ်ဃဲဘၣ်ဘီဒီးလံ, စီၤပၤတဲအီၤ, နၤအံၤ နကဘၣ်ဘီန့ၢ်ယဖိမုၣ်မး, နတီၢ်ယဖိမုၣ်အကဲထီၣ် တၢ်ဆူးတၢ်ဆါယကါအံၤ နဘၣ်ဘီဘျါဝံၤမးမး, ယကပျၢ်နၤ. ဘီဝဲဘျီဒီး မ့ၢ်ဒီး အိၣ်အနံၤအသီအါထီၣ်ဘျီဒီး ကစီၤပၤဖိမုၣ်န့ၣ် ဘၣ်ဒီးသးအိၣ်ထီၣ်မ့ၢ်ဒီးအကယီကယီတစဲးတစဲးဖိ, အိၣ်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 ဘျီဒီး ဘီဝဲဘျါ, ဘီဝဲဘျါဝံၤဘျီဒီး အိၣ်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 ဘျီ, ပှၤလီၤဘၣ်လၢမုၢ်တနံၤ ကစီၤပၤလၢန့ၣ်တဝ့ၢ်န့ၣ်ဟီန့ၣ် ဆၢယိၤလံာ်တဘ့ၣ် လၢကစီၤပၤမုၣ်ကီးတဂၤအိၣ်, ကဲ, အဝဲအံၤဒုး နံၣ်လါခ့ခါဘၣ်ထီၣ်လံ တၢ်ဆၢကတီၢ်အံၤ အဝဲ နဝ့ၢ်ဒီးယဝ့ၢ်န့ၣ် နၤန့ၣ်နအိၣ်လၢန့ၣ်နဒိၣ်ကတၢၢ်, ယၤယအိၣ်လၢယဝ့ၢ်ဒီးယဒိၣ်ကတၢၢ်လီၤ. အဝဲ ပှၤဘၣ်ဒီးတၢ်န့ၣ် ဒ်သိးလၢ ပှၤကတဲ ကူတကူန့ၣ် အဝဲဘူးသိၣ်တအိၣ်ခံဒုဘၣ်န့ၣ် ဘၣ်ဒီးကဘၣ်လဲၤသးကန့ၣ်လီၤ ယကနၣ်. ပှၤထံကီၢ်တဘ့ၣ်န့ၣ် ကစီၤပၤန့ၣ် ဘၣ်အိၣ်တခိၣ်လီၤမး တဂၤလီၤမး, အိၣ်ခံဂၤဘျီန့ၣ် အဝဲ ဘၣ်ဒီး တပ့ၢ်ဘၣ်. ဘျီဒီး ခါအံၤန့ၣ် နပျဲၢ်နဘီၣ်ပှ့ၤဒါအိၣ်, လၢယပျဲၢ်ယဘီၣ်ဃီဒီးပှ့ၤဒါအိၣ်ဒီး ဒီးကဆိးဒီးကဆီကသ့ၣ်အစိၣ်ယလီၤဒီး, ဝဲဒၣ်ဘိသိၣ်ဝဲဒၣ် နတၢ်ဒုးလဲၣ်သ့ၣ်ညါလၢၤဘၣ်. ပှၤဝဲ ဆၢယိၤလံာ်ဘျီဒီး ကဒုးဒီး အဝဲအံၤ ယဒုးနၤမ့ၢ်နၢၤ နမ့ၢ်သံဘျီဒီး နမါကဲထီၣ်ယမါ, နဖိကဲထီၣ်ယမါ. ပှၤကစီၤပၤလၢန့ၣ်တခိၣ်န့ၣ် ဘၣ်ဒီး သးဖးအၢညါယဲၢ်, ဒ်သိးတၢ်ဆိကမိၣ်န့ၣ်ဟီန့ၣ် ဘျီဒီး ပှၤကစီၤပၤဒီး ကနၣ်ထံအီၣ်တၢ်လံနီၤ. အဝဲအံၤဒီး ယမါအီၤဒီးကကဲအီၣ်ပှၤမါ, ယဒုးပှၤမ့ၢ်တနၢၤဘၣ်. ယဖိယလံၤအီၤကကဲအီၣ်ပှၤဖိပှၤမါ, လၢယပျဲၢ်ယဘီၣ်ဒီးကကဲအီၣ်ပှၤပျဲၢ်ပှၤဘီၣ်. ပှၤ ကစီၤပၤဒီး ဆိကမိၣ်ကနၣ်ထံ, ပှၤကၠီၣ်သးလၢ ထံကမါခီၣ်ထံးန့ၣ် ကမါခိၣ်ဒိလိၤန့ၣ်ဃဲတဂၤ, ပှၤဖိၣ်ဃဲအိၣ်မူကီး ကွၢ်လီၤဝဲ, နၤ, ကစီၤပၤဒီး ယတထံၣ်လီၤမိၢ်တၢ်လၢထံကမါခိၣ်ဒိတဘျီယံာ်ဒီး, စးမ့ၢ်လၢယဟဲအိၣ်အံၤ န့ၣ်တဘျုးနံၤတဘျုးသီတဘျုးအလါပူၤလံဒီး, လၢတၢ်တဂီၤညါအံၤ မ့ၢ်ကလဲၤပာ်လဲၣ်. ဝၤဘျီဒီး ကစီၤပၤ, ပှၤဖိၣ်ဃဲလဲၤလၢကစီၤပၤအိၣ်န့ၣ်, တမ့ၢ်ဘၣ်, ကစၢ်ကစီၤပၤ, မ့မ့ၢ်လၢနၤအံၤန့ၣ် ယတထံၣ်လီၤနဟဲလီၤလၢကမါခိၣ်ဒူအံၤနီတဘျီဘၣ်. မ့ၢ်နတၢ်ကိၢ်တၢ်ဂီၤမ့ၢ် တၢ်ကီတၢ်ခဲအိၣ်မတၤဒုလဲၣ် နတဲပျးဝဲယၤတထံၣ်မး. အဝဲ ယမၤစၢၤနၤမ့ၢ်သ့ဒီး ယကမၤစၢၤ. ကစီၤပၤန့ၣ် တတဲဒံးဘၣ်နၤ တၢ်တဂီၤန့ၣ်, တၢ် အဝဲကွၢ်လီၤဝဲ မ့ၢ်လၢအါကူအါထါတသ့ဘၣ် ကၢ်အံၤကၢ်ဘၣ်, ဖိၣ်ဃဲဃီန့ၣ် တၢ်ဘၣ်သးဝဲပှၤဖိမုၣ်ယဲဒီး, ဒ်သိးမံၤပှၢ်ဂီၢ်ဒီးကမၤစၢၤမး, မ့ၢ်န့ၢ်န့ၣ်ဝံၤယံလီၤ. ဖိၣ်ဃဲသ့ၣ်တၢ်ကူၣ်အိၣ်ယံလီၤ. ဝါ ဝဲစးဘျီ ကစီၤပၤန့ၣ် တဲအီၤနီတမံၤဘၣ်. ကစီၤပၤလၢအသးပူၤန့ၣ် ကွၢ်လီၤ ပျၢ်ဟီ, နၤ ဒီးနဒိၣ်တၢ်နကံၢ်နဂီၤဒီးနပိာ်စၢ်ကကါအံၤဒီး နကမၤမတၤဒုး သ့နီတမံၤလဲၣ်, မ့ၢ်နကဒုးကယၤတၢ်နကကျၢၤနီတမံၤဧါ. ကစီၤပၤန့ၣ်ဟီန့ၣ် ပှၤဆိကမိၣ်ဆံးဝဲအီၤန့ၣ်, ပှၤလၢခံတဂီၤဘျီဒီး ဘၣ်လၢဖိၣ်ဃဲန့ၣ် အဝဲပျၢ်မဲာ် မံနီၢ်သးဘျီ ပာ်ပျၢ်မဲာ်ဘျီဒီး ပှၤဘၣ်လၢကစီၤပၤဖိမုၣ်ဒီးပျၢ်မဲာ်ယဲၢ်နၤတၢ်တဂီၤန့ၣ်, ဝါ ဒီး ဖိၣ်ဃဲပျၢ်မဲာ်ဒီး ဆံထၢၣ်ထီၣ်ဒီးဟးက့ၤဘျီ ဒီးကစီၤပၤဖိမုၣ်ဒီး လဲၤဒီးဘၣ်တီၤယဲၢ်နၤ, ဝါဖဲန့ၣ်ဘျီဒီးတၢ် ဖိၣ်ဃဲအီၤဒီးဘၣ်သးဖိမုၣ်ကယီယီဘျီ, ဖိမုၣ်အီၤဒီးဘၣ်သးယဲၢ် ဝါ ဖဲန့ၣ်ဟီဒီးတဲဝဲတၢ်န့ၣ်, စးဝဲဘျီဒီး ဝဲစးလိာ်ညီ, စးအဲၣ်ဝဲဘျီ ပှၤကစီၤပၤနၢ်ဟူဝဲဘျီ, ဝါဝဲတပျးဝဲကိးဖိၣ်ဃဲနဟးက့ၤလံတထံၣ်, နၤအံၤနအိၣ်တၢ်အံၤနပတီၢ်အံၤန့ၣ် မ့ၢ်တဲဘၣ်လၢတၢ်ကတိၤတၢ်တဲလၢာ်န့ၣ် နပတီၢ်အံၤန့ၣ် တမီၣ်ယခီၣ်ဖံးတခိၣ်အံၤမးတအိၣ်ဘၣ်, နအဲၣ်လၢယဖိမုၣ်ဒ်လဲၣ်, နစးအဲၣ်လၢယဖိမုၣ်ကါအံၤကဘၣ်ဒ်လဲၣ်, တဲ, ဝါဝဲပှံၢ်ထီၣ်ဒီး ဝါဖိၣ်ဃဲဒုး ပှၤကမၤသံဝဲဒုး, ပှၤဆိကမိၣ်လီၤသးမ့ၢ်ယၤဒုး တၢ်ကမၣ်ထီၣ်လီၤလံ. တၢ်အဲၣ်ကသူၣ်ပှၤဖိမုၣ်ဒီးပှၤထံၣ်ချုးကါအံၤဒုး, ဒီး အဝဲ ဟ့ၣ်ဒိးတူၢ်တၢ်ကမၣ်မး, ဝဲပျိာ်လီၤဝဲလၢအဆိပူၤန့ၣ်ဘျီ, ပှၤဟ့ၣ်ဒိးကိးအီၣ်မ့ၤတနွံ ပှၤဖိၣ်ဃဲတအီၣ်မ့ၤဘၣ်ခံသီ, ပှၤအဖိမုၣ်ဟီတၢ်အဲၣ်ဘၣ်ဖိၣ်ဃဲဘျီ, လဲၤဆၢကသူၣ်န့ၢ်ဝဲအမ့ၤဒီး, ဖိၣ်ဃဲအီၣ်မ့ၤမးမး ကိးမုၢ်နံၤဒဲး, လၢန့ၣ်ဟီန့ၣ် ကစီၤပၤဆိကမိၣ်ဝဲ တအီၣ်မ့ၤဘၣ်, ဖိၣ်ဃဲခံသီလံ, နဂံၢ်ကလီၤစၢ်တနီၤလံ, နခံသီတအီၣ်မ့ၤအီထံဘၣ်နၤအံၤ ဘျီဒီး အဝဲ စးဝဲအပျဲၢ်န့ၣ်, ဖိၣ်ဃဲန့ၣ် အိၣ်လၢဆိပူၤန့ၣ် ခံနံၤလံန့ၣ် နသုလီၤကွၢ်စၢ်ပၠးဒံး, မ့ၢ်အတၢ်အိၣ်တၢ်ဆိးန့ၣ် အကပုာ်လီၤ ကယၤလီၤနီတစဲးဧါ, ဝဲပျဲၢ်လဲၤကွၢ်ဘျီ, အီ ပှၤတဂၤတအီၣ်မ့ၤအခံသီ တအီၣ်ထံအခံသီဒီး အိၣ်ဆိးတ့ၢ် မုၢ်မုၢ်နီၢ်နီၢ်မး ဖိၣ်ဃဲ အိၣ်လၢကျီကျါန့ၣ် တတဲတၢ်ယံၢ်ဘၣ်, ဝဲက့ၤထီၣ်လၢကစီၤပၤအိၣ်ဘျီဒီး ဝဲတဲဝဲ, ဝဲတဘၣ်နီတမံၤလၢၤဘၣ် ကစီၤပၤ, ကစၢ်စီၤပၤ, ဘၣ်ဝဲဆိ, အိၣ်ဒီးအိၣ်ဘျီ ပှၢ်ပှဲၤထီၣ်လွံၢ်သီဘျီဒီး ကစီၤပၤလၢန့ၣ်တခိၣ်ဟီ ဆှၢလီၤန့ၢ်အလံာ်တဘ့ၣ်ဒီးလံနၤ, အဝဲအံၤဒုး တၢ်ဆၢကတီၢ်ကတုၤလီၤ, နကတဲာ်ကတီၤဘၣ်ကဲနသးမး, နမ့ၢ်တကတဲာ်ကတီၤဘၣ်ဒုး ယကလဲၤဝၢ်လီၤလၢနဝ့ၢ်ပူၤလီၤမး, ယကလဲၤမၤပျုၤလီၤလၢနဝ့ၢ်ပူၤလီၤ, လဲၤဒုးနၤလီၤ. အဝဲဆ့ၣ်ဝဲမုၢ်နံၤမုၢ်သီ ပှဲၤန့ၣ်ပှဲၤန့ၣ်မး, နမ့ၢ်တဟဲလၢတၢ်တတီၤအံၤဘၣ်ဒုး လၢတၢ်လီၢ်တတီၤအံၤဘၣ်ဒုး ယကဝၢ်လီၤမၤပျုၤလၢနဝ့ၢ်ပူၤလီၤမး. ဝါ ဘျီဒုး ကစီၤပၤတၢ်ကိၢ်တၢ်ဂီၤထီၣ်ဒိၣ်ကဲဒီးလံ. ဝါ ဝဲ ဘျီဒီး ဝဲတဲဝဲအပျဲၢ်သဲးဒူၣ်န့ၣ် နလဲၤလီၤကွၢ်ဒ်ဖိၣ်ဃဲန့ၣ် အိၣ်ဆိးပူၤန့ၣ် နံၣ်လွံၢ်သီလံ. မ့ၢ်အလီၤကၢ် အတၢ်အိၣ်တၢ်ဆိး အမၤသးဒ်လဲၣ်. ဝါ ဝဲလဲၤလီၤကွၢ်ဒီး လၢန့ၣ်အဖိမုၣ်ဟဲဟ့ၣ်ဒီးအီၣ်မ့ၤမးမးဘျီဝဲတဂၤ လီၤဘဲအီၣ်ကသ့ဧါ, နဃဲၤလီၤန့ၢ်ဘၣ်. ဝါ ပျဲလဲၤလီၤကွၢ်ဘျီဒုး ဟးက့ၤထီၣ်တဲထီၣ်နၤ, ပှၤလွံၢ်သီနာ်က့သ့ၣ် ကစၢ်ကစီၤပၤအခါအံၤ ယထိတနၢၤဒံးဘၣ်နၤ, အိၣ်မုၢ်မုၢ်နီၢ်နီၢ်ဒံးနၤ, ဝါ လၢန့ၣ်ဟီတၢ်ဆၢကတီၢ်ဘူးကတုၤလံဒီး အိၣ်ဒီးဆူမဲာ်ညါဒီးခံသီလီၤနၤ, မုၢ်ဝါထီၣ်ဒီး တနွံမ့ၢ်ပှဲၤထီၣ်ဒီး ပှၤကဟဲဒုးလီၤမး. ဝဲခံသီထီၣ်ဘျီ, မ့ၢ်အိၣ်ကကါအံၤဘျီဒီး ယကကွၢ်ထွဲလိာ်ညီဒ် မ့ၢ်ဖိၣ်ဃဲအံၤ အိၣ်န့ၢ်လွံၢ်သီယဲၢ်သီလံ, တအီၣ်ဝဲမ့ၤဝဲနာ်က့ အိၣ်အလီၢ်လီၤလီၤဒီး, ပှၤ မုၢ်ဝါထီၣ်ဘျီ ကစီၤပၤအိၣ်ပာ်ကသူသးဃဲ, ကွၢ်ဝဲမ့ၢ်ပှၤကလဲၤတဂၤဂၤယၤ ပှၤဖိမုၣ်ဟဲလံဒီး, ဖိမုၣ်အီၤတကျၢၤဒီး တတ့တအိၣ်တဝၢ်, ဖိမုၣ်ဟဲဘျီ ဖိမုၣ်လဲၤဟံးဒိးအီၣ်ဝဲ ဖိၣ်ဃဲမ့ၤန့ၣ်, ဟံးဒိးအီၣ်ဝဲထုးန့ၢ်ဝဲကပိာ်ကပၢၤဒီး ဖးကမၣ်ဖိလၢညါတဘ့ၣ်န့ၣ် ဘျီဒီး ဝဲကစီၤပၤထံၣ်လီၤတပျၢ်ဃီန့ၣ် ကစီၤပၤပှံထီၣ်တကဲလၢၤဒီး, က့ၤထီၣ်ပူၤ, ပှၤဝဲ တၢ်မ့ၢ်သးအဖိမုၣ်န့ၣ် အဝဲတတဲယုၢ်ဘၣ်, ဘျီဒီး အဝဲတဲအပျဲၢ် လဲၤလီၤကိးန့ၢ်ဖိၣ်ဃဲန့ၣ် အဝဲအံၤ ယကဘၣ် ပကတဲဒ်လဲၣ်, ဒ်သိးလၢ ဘၣ်ဆီတလဲ တမံၤတမံၤမး, ဘျီဒီး ပှၤလဲၤလီၤကိးန့ၢ်ဝဲဖိၣ်ဃဲဘျီ, ဖိၣ်ဃဲဟးက့ၤထီၣ်ဘျီ ကစၢ်ကစီၤပၤဟးက့ၤကိးန့ၢ်နၤဖိၣ်ဃဲတုၤလံ, ဟးက့ၤထီၣ် မူန့ၢ်နၤတုၤလံမး, ဖိၣ်ဃဲ, နၤအံၤ နဘၣ်သးယဖိမုၣ်ဒုး နီၢ်ကီၢ်လၢ်, ပှၤဝဲစးဖိၣ်ဃဲပျၢ်ဟီ, ဖိၣ်ဃဲဒုး တၢ်ဘၣ်သးဒီးတဲဝဲယၤ, မ့ၢ် ကစၢ်စီၤပၤ, အဝဲယဘၣ်သးနဖိမုၣ်နီၢ်ကီၢ်လီၤ, နဖိမုၣ်နာ်က့ၤသ့ၣ်အဘၣ်သးယၤယ့ၤ ယအိၣ်လၢဆိးပူၤအနံၤသီပှဲၤပှဲၤ ယဂံၢ်ယဘါတလီၤဘၣ်န့ၣ် နဖိမုၣ်လဲၤဟံးဒိးအီၣ်ယမ့ၤကိးမုၢ်နံၤဒဲးလီၤ. ပှၤဝဲတဲပျးလၢပျီဒီး တၢ်ဝဲမ့ၢ်တတဲပျးသ့ၣ် တၢ်အပၢ်ထံၣ်ထွဲဘျီဒီး အပၢ်သ့ၣ်ညါမး နမ့ၢ်ဘၣ်သးယဖိမုၣ်မီၢ်မီၢ်န့ၣ်န့ၣ် အဝဲအံၤန့ၣ် လၢဂီၤန့ၣ် နကဘၣ်လဲၤလၢ တၢ်လီၢ်အိၣ်တတီၤ, အဝဲကွဲထီၣ်ဒီးနပျိာ်နပျဲၢ်ဒီးကသံၣ်ဒီးကဆီ, ဒီးဘီဒီးဃဲၤဒီးဒီဒီးကွၢ်, လဲၤကၠီ, နကဘၣ်လဲၤဒုးဒီးကစီၤပၤလၢန့ၣ်တခိၣ် အဝဲအံၤန့ၣ် အဝဲ ယကမၢလီၤနၤအိၣ်ခံထံၣ်လီၤ. နမ့ၢ်နၢၤန့ၣ်န့ၣ် နကန့ၢ်ဒီးယဖိမုၣ်, နမ့ၢ်တနၢၤဘၣ်ဒီး နမ့ၢ်သံဘျီဒီး နတန့ၢ်ဘၣ်ဒီးယဖိမုၣ်ဘၣ်မး, အဝဲန့ၣ်အိၣ်ခံထံၣ်ဒီး ပှၤတပျၢ်ဃီဘျီဒီး ဖိၣ်ဃဲ က့ၤကနၣ်ထံတၢ်လံနီၤ, က့ၤလၢအလီၢ်ကျဲဘျီ, အဝဲယကဘၣ်မၤဒ်လဲၣ်, မုၢ်ဟဲခးတၢ်ဂၤလဲၣ်န့ၣ်, ဒီး ပှၤကစီၤပၤဖိမုၣ်န့ၣ် ဟဲလီၤယ့ၢ်နီၤ, လၢကျီကျါန့ၣ် ဟဲလီၤဘျီ, ပှၤအဝဲအံၤဒီး တၢ်န့ၣ်ကိးဝဲဒီးအမံၤယဲၢ် မ့ၢ်ကိးမံၤဒ်လဲၣ် တနီၤလၢယဘၣ်လၢညါဒုးယနီၣ်ဘၣ်နၤ တၢ်ဘျီညါနီၣ်ဘၣ်မံၤလၢၤဘၣ်, ကိးဝဲလၢကၠီသ့ၣ်ဧါသ့ၣ်နီၤ, ပတဲဒိ ပှၤအဝဲဒုးဒ့မုၣ်ဧၢ, လၢဂီၤဒုး ကၠီကဘၣ်လဲၤဒုးလဲၤယၤတၢ်, ပှၤ အဝဲ ကၠီမ့ၢ်သံဒီး နဝဲဒီး နအိၣ်က့ၤတဂၤန့ၣ်, ကၠီမ့ၢ်တသံဘၣ်ဒီး ကၠီကဟးက့ၤအိၣ် ဟးက့ၤအီၣ်န့ၢ်နၤမး, ပှၤ ဘျီဒုး လၢကစီၤပၤဖိမုၣ်အတဲအီၤ ကၠီ နၤအံၤ လၢညါလၢညါနလဲၤခီဖျိဝဲနီတဘျီဘၣ် တၢ်ဒုးတၢ်ယၤအကျါအံၤန့ၣ်မး, မ့ၢ်လၢ န အဝဲ မ့ၢ်နဒုးကသ့ဧါမး, ကးဝဲဘျီဒီး ဒုးသ့တသ့န့ၣ် အဝဲန့ၣ်ဒုး တလိၣ်ကးလၢၤဘၣ်မး တဲဝဲ, နပၢ်တၢ်ကလုၢ်လီၤ ယမ့ၢ်တလဲၤဘၣ် ကမၤသံယၤတလဲလဲလီၤ. ယမ့ၢ်နၢၤန့ၣ်ဟီန့ၣ် နၤဒုးယၤန့ၣ် ပက အဝဲ အိၣ်ဘၣ်တကိးလိာ်သးဒံး, ယမ့ၢ်သံသနာ်က့သ့ၣ်န့ၣ်န့ၣ် လၢထံကီၢ်ဒီးကလုာ်အဂီၢ်အဘျုးဖှိၣ် ယမံၤယသၣ်ကအိၣ်တ့ၢ်ဒံးမး, ပှၢ် ပျးအီၤဒီး မုၢ်ဝါထီၣ်ဘျီ ကစီၤပၤဖိမုၣ်ဘီၣ်န့ၣ်ဒီး ဖိၣ်ဃဲမ့ၤဘျီ ထွဲ ဒီးပျဲၢ်ဒၣ်ဘီၣ်ဒီဒူၣ်န့ၣ် လဲၤဒီးကသံၣ်ကဆီ ပှၢ်လဲၣ်န့ၣ်တဂၤအိၣ်ခိးဘၣ်က အဝဲအံၤဒီး ဟဲမ့ၢ်တုၤဒီး ကဲထီၣ်ဝဲဒီး လဲၤဒီးကစီၤဖိကစီၤပၤလဲၤဘျ့ ဝၤပျး လဲၤတုၤဝဲလၢတၢ်လီၢ် အဝဲအိၣ်ဝဲလၢလံၤပူၤကွဲးနီၣ်ဝဲတတီၤန့ၣ်ဘျီဒီး ပှၤ အိၣ်လၢကဆီလိၤန့ၣ် တၢ်ကစီၤပၤဒီးကဆီမုၢ်လီၤဃုာ် အပျဲၢ်သဲးဒူၣ်န့ၣ် ဘၣ်ဒီးလၢကသ့ၣ်ဒီး အဝဲ ကစီၤပၤညီ နီၣ်တဒိးယံၤဘၣ် ဒ်သိးပှၤတဲန့ၣ် ဘၣ်ဒီးနီၣ်ကဆံးန့ၢ်ဖိၣ်ဃဲဒၣ် ဖိၣ်ဃဲဝဲဂၤန့ၣ် အနီၣ်ဒိးဒီးလၢညါ ဘျီဒီး ဝဲဖိၣ်ဃဲဒီးဒီးကသ့ၣ်ဘျီ ဝဲကွၢ်ထီၣ်စိၤဝဲအမံၤပှၢ်န့ၣ် နဟဲဒီး နလၢတၢ်ဖီခိၣ်န့ၣ်ဒုး နမၢဝဲသ့နီၤ အဝဲတဲ အအံၤန့ၣ် နမၢယၤန့ၣ် ယကဘၣ်ဒုးဘၣ်ယၤတၢ်အံၤ နဟံးဒုးဒီးယဒီးကသ့ၣ်တၢ်လီၤ လၢန့ၣ်ဖိၣ်ဃဲပှံၢ်ထီၣ်လံဒီး ပှၢ်မံၤပှၢ်ကွၢ်လီၤကၠိတဘျီ အဝဲဒုး ပှၤလူန့ၣ်ဒီးကသ့ၣ်ဒီးကဆီဒီးဟဲစိာ်လီၤ နဒုးမ့ၢ်တနၢၤဘၣ်နသံဝံၤလဲၣ် မံၤပှၢ်န့ၣ် တမီၢ်န့ၣ်ညါယံၤလီၤ ကွၢ်လဲၤတုၤတပျၢ်အီၤဒုး ဒုး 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 ပှၢ်ကျီလဲၤကျီ ဒူၣ်ကျီလဲၤဘၢၣ်ဒူၣ်ဘၢၣ်အိၣ် လၢဆဲးဒူၣ်ဆဲးလီၤ လၢကဆီဒီးဘျၢၣ်လိာ်သးဘျၢၣ်လီၤ ကဆီဆဲးလိာ်သးဆဲးလီၤ ပှၤညီဒီး အိၣ်ကျီဒူၣ်ကျီ ပှၢ်ကျီ ကျီ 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 ပှၢ် 7 နံၤန့ၣ် 7 နၤန့ၣ် ပှၢ်ဒုးလိာ်သးညါန့ၣ် တမီၢ်မီၢ်ဘၣ် ပှၢ် 7 နံၤန့ၣ် 7 နၤဘျီဒီး အဝဲ ကစီၤပၤတၢ်တခိၣ်န့ၣ်အီၤသံဆူဘၣ် ကစီၤပၤလ့ၣ်တခိၣ်ဒီး ကဆီဆဲးဘၣ်ဒီးအဝဲသံဆူဘၣ်ယံၤ ဝဲတဘျီဒီး ဖိၣ်ဃဲဘၣ်က့ၤအိၣ်ဝဲကဒါလၢ ကစီၤပၤနိၣ်ပူၤဒီး အိၣ်ဃုာ်အီၣ်ဃုာ်ဝဲဒီး ကစီၤပၤဖိမုၣ်ဒီး အဝဲကဲထီၣ်ကဒါဝဲကစီၤပၤန့ၣ် ဝဲက့ၤ ကဲထီၣ်ဝဲကစီၤပၤန့ၣ်ဘျီဒီး ဝဲအီၣ်ဝဲထံကီၢ်န့ၣ် အီၣ်ဝဲထံကီၢ်န့ၣ် 7 နံၣ်ညါ ပှၢ်ဘၣ်ဒီး 7 နံၣ်န့ၣ်ဒုး တၢ်မ့ၢ်တဲကကါဟီန့ၣ် ပှၢ်ချ့ယလဲၣ်နီၤ တၢ်မ့ၢ်တဲဒီးတနံၣ်မးတဲ တဝီဘျီပှၢ်ဘၣ်ယၤ ဝံၤထီၣ်ထီၣ်လၢၤဘၣ် ဘၣ်တဲ ဒ်သိးပှၤတဲယံလီၤ တၢ်ပှၤတဲဝဲဒ်န့ၣ်ဒီး အီၣ်ဝဲနိၣ်န့ၣ် 7 နံၣ်ဘျီန့ၣ် ပှၢ် အဖိအိၣ်ထီၣ်မးဒီးသၢဂၤဖိ ဘၣ်ဒီး လၢတချုးအီၣ်အနိၣ်န့ၣ်ဝဲ အဝဲတ့ဘၣ်စၢၤဖိတနီၤတညါယံၤဘၣ်, ဝဲဘၣ်သ့ၣ် တၢ်ကစီၤပၤဖိမုၣ်အီၤလဲၤလၢအအိၣ်မးမးဒီး အီၤဒီး အဖိန့ၣ်ဟီ အိၣ်ဝဲသၢဂၤဘျီဒီး ပှၢ် လၢအဒိတဂၤန့ၣ်အီၤန့ၣ်မၤသး န့ၢ်အီၤဝဲ 5 နံၣ် 6 နံၣ်ဒီး တဲတၢ်ဒုးလီၤလၢယံၤမး ဘျီဒီး စးထီၣ်ဝဲ အပၢ်န့ၣ် ဒီးပၢ်စးမ့ၢ်လၢ ပနီၢ်ဆံးဆံးပဒိၣ်ထီၣ်အံၤဒုး ပထံၣ်ဘၣ်န့ၣ်မိၢ်ပၢ်လီၤ. ဖံသဲးဖုသဲး ဘၣ်နၢ်ဟူနသုတဲပလၢပစိာ်နီတဘျီလဲၣ်. မ့ၢ်အိၣ်ဒံးတအိၣ်လၢအမိၣ်သးသ့ၣ်ညါအံၤ ဖိခွါန့ၣ်ကၢ်ထီၣ်န့ၣ် ပှၤကစၢ်န့ၣ်အီၤန့ၣ် နီၢ်နီၢ်န့ၣ်အီၤန့ၣ် ကစၢ်နီၣ်ဝဲအဖံန့ၣ် တကဲလၢၤဘၣ်မိၣ်သးက့ၤလၢအဖံအိၣ်န့ၣ် တၢ် အဝဲအိၣ်ဝဲထံကီၢ်တၢ်တဘ့ၣ်န့ၣ်ဘျီဒီး အဝဲဝ့ၢ်ပူၤတဝ့ၢ်န့ၣ်အီၤန့ၣ် အဝဲဘၣ်အီၣ်ဝဲဝ့ၢ်မး ဘၣ်အီၣ်ထံကီၢ်ဘျီ အဝဲကဲထီၣ်လၢကစီၤပၤဘျီ က့ၤဝဲသ့ဘၣ် ဘျီဒီး အပၢ်န့ၣ်တဲပျးမၤဝဲယဲနၤ, မ့ၢ်ဘၣ် ဖိခွါ, ပၢ်န့ၣ်စးလၢ ပၢ်နီၢ်ဆံးဆံးခါန့ၣ် ပၢ်အံၤမိၢ်ပၢ်တအိၣ်ဘၣ်မး, အိၣ် ဖိၣ်ဃဲဒီးဖံဒီးဖု အခါအံၤန့ၣ် မ့ၢ်နဖံန့ၣ် မ့ၢ်အအိၣ်ဒံးဧါ တအိၣ်ဒံးဧါန့ၣ် မးတသ့ၣ်ညါဘၣ်. ဘျီဒီး အဖိန့ၣ် ကွဲဝဲဘျီဒီး အမိၢ်သးက့ၤဝဲလၢဖံသဲးအိၣ်န့ၣ် ဘျီဒီး အိၣ်ဒီးအဝဲတဲဝဲအမါန့ၣ်, ပှၤမုၢ်ပှၢ်ဧၢ, ခါအံၤဒုး ဖိသဲးလံၤသဲး မိၢ်သးထံၣ်ဘၣ်သးအဖံဖုဘျီဒီး အဖုဒုးတအိၣ်လၢၤဘၣ်, အိၣ်ဖိၣ်ဃဲဒီးဖံ အဝဲ မိၢ်သးထံၣ်ဒီး ဘၣ်တံၤဆၢအသးတၢ် ပှၤအမါန့ၣ်အီၤန့ၣ် တၢ်တဲတၢ်ပိၢ်ဒီးအိၣ်အါအါယံၤဘၣ်နီၤ. ဝၤတဲအီၤ ကန့ၣ်ဘျီဒီး အဝဲတဲကဒါဝၤန့ၣ် မၤဘၣ်တၢ်ဖိသၣ်ဒီး မိၢ်သးထံၣ် မိၢ်သးလဲၤ မိၢ်သးက့ၤဘျီဒီး ဘၣ်တံၤဆၢယၤ ဘျီဒီး မုၢ်ဝါထီၣ်ဘျီ တၢ်အဝဲကဲကစီၤပၤဒၣ် အိၣ်ထံကီၢ်ဒီး ဒီးတၢ်ဒီးကသံၣ်ကဆီဘျီဒီး ပျဲၢ်ဒီးဘီၣ်ဘျီ တၢ်မ့ၢ်သးဒီး ဘၣ်ဒီးကပာ်တ့ၢ်ဝဲလၢအနိၣ်တနီၤနီၤဒံးဘၣ်ဒီး အဝဲက့ၤဝဲလၢန့ၣ် တနီၤပာ်တ့ၢ်ဝဲတနီၤဒီး တၢ်ကစီၤပၤဘျီ မ့ၢ်ဟးထီၣ်ပျဲၢ်ဘၣ်ပိာ်ခံဒီဒူၣ်ဝဲ တပိာ်ခံဝဲဘျီ ပ့ၢ်ဘၢၣ်လဲၣ် ပှၤမ့ၢ်မၤလၢကျဲတီၤလီၤ ဒ့ၣ်ဝဲ ဘျီဒီး အဝဲက့ၤဝဲဒီးပျဲၢ်ဘျီ က့ၤ က့ၤ ပှၤတၢ်န့ၣ်ဘၣ်ဒီး တၢ်ဆၢကတီၢ်န့ၣ် ဒ်သိးအဝဲဟဲန့ၣ်အီၤန့ၣ် ပှၤ တၢ်န့ၣ်အဝဲဟဲအီၤန့ၣ် တၢ်အဝဲမၤလိပၠးတၢ်ဘၣ်ကူၣ်ဘၣ်သ့ဘျီ တံာ်တာ်အဝဲယံၤဝဲတကဲး အဝဲက့ၤအီၤန့ၣ် မၤသးက့ၤလိၤလိၤယံၤယါန့ၣ်ဘျီ မၤသးချ့တကဲးယံၤမး က့ၤ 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 က့ၤဘျီဒီး ပှဲၤထီၣ်တနွံဘျီန့ၣ် ဘၣ်ဒီးကသံၣ်ကဆီသဲးသ့ၣ်ဟးတကဲအါလၢၤယံၤဘၣ်န့ၣ် ကၠူဘှံးခီၣ်ဘှံးယံၤသ့ၣ်ညါယံၤဘၣ် တုၤဝဲဒၣ်လၢ ဝ့ၢ်တဝ့ၢ်ပူၤန့ၣ်ဘျီ ပှၤဝဲတဲဝဲအပျဲၢ်အဘီၣ်သဲးန့ၣ် ကဲ အခါအံၤန့ၣ်အီၤန့ၣ် ပကအိၣ်ဘှံးဆိပ့ပာ်အံၤနီၤ တသီခံသီမး မ့ၢ်ဝဲကၠီဒုမးဒီး ပ စးထီၣ်လဲၤကဒါက့ၤကဒါမး အဒု အိၣ်ဖဲန့ၣ် အိၣ်တသီခံသီဘျီကနၣ်ဝဲလၢ တၢ်ဖိတၢ်လံၤသဲး ဘၣ်ဂိၤဘၣ်ဂီၢ်ထီၣ်ဘျီဒီး ပျဲၢ်ဘီၣ်သဲးဂံၢ်ဘိဘါအိၣ်အိၣ်ထီၣ်ဒီး အိၣ်ဘှံးသီခံသီဘျီ ကိညါစဲးမး မၤသးဟးက့ၤထီၣ်စဲးဒီး အဝဲက့ၤဒီး က့ၤ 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 က့ၤဘျီဒီး ပှၤ မ့ၢ်ဒီး ဒ်သိးပှၤတဲန့ၣ် တၢ်န့ၣ်တလါဘျဲၣ်ဘျဲၣ်ညါယဲ ဘၣ်ပတုာ်ဝဲလၢကျဲန့ၣ် အိၣ်တတီၤတတီၤတတီၤ ပှၤတဲလၢချ့လီၤမး မ့ၢ်မၤလၢတနံၤနံၤ တနံၤနံၤဘျီ အဝဲ တကတၢၢ်ထီၣ်ထီၣ်လၢၤဘၣ်မး ပတဲ တၢ်ပှၤတဲကန့ၣ်ဘျီဒီး ပတဲ ပိာ်ပှၤခံကန့ၣ်လီၤ တၢ်လၢညါလၢညါဖံဖုသဲးတဲပၠးဝဲကန့ၣ်ဘျီ ပှၤ လၢတဲကန့ၣ်လီၤမး ပှၤက့ၤတုၤဝဲလၢ အဖံအိၣ်န့ၣ်ဘျီဒီး အဖံန့ၣ်အိၣ်လၢဒဲဖိကၠီၣ်န့ၣ် တၢ် ဒီးသးပှၢ်ထီၣ်မဲာ်တထံနါတနၢလၢၤ မ့ၢ်ဝဲဟးက့ၤဘျီ ဝဲကိးဝဲဖံ ဝဲကိးကၠိဖံ ဖံန့ၣ်အိၣ်လၢဒဲပူၤန့ၣ် ကွၢ်လီၤကၠိ အံၤ ထံၣ်တၢ်ပံၤလၢလၢ ပှၤကွၢ်တၢ်တဖျါအါဘျီ ဒွးဝဲတဘၣ်မ့ၢ်အလံၤ အမ့ၢ်မုၢ်ဂၤလဲၣ် ဝဲကွၢ်ကၠိလီၤဘျီ အံၤ ပှၤတဒူၣ်ပှဲၤပှဲၤအံၤ မ့ၢ်ယတၢ်ကမိၣ်တၢ်ကမၣ်အိၣ်ဒီးကကလဲၣ် ယၤတဂၤယသးပှၢ် မ့ၢ်ယလဲၤမၤကမၣ်ဘၣ်ဒီးမတၤဒုတၢ်လဲၣ် ဆိကမိၣ်ဝဲ ဟဲက့ၤဒီးဘူးဒီး ဘူးလီၤဘျီဒီး တုၤဝဲလၢဟံၣ်ဃီထီၣ်နါန့ၣ် ဟံၣ်မဲာ်ညါန့ၣ်မး ဃီထီၣ်နါတုၤတဝၢ်ဒံးဘၣ် ကွၢ်လီၤစိၤမၢဒ် ပှၤလၢကစီၤပၤဒီးတဂၤဒီး ကစီၤပၤတဂၤအံၤဒီး ယကွၢ် ပှၤအဖံန့ၣ်ကွၢ်ဒီးတၢ်ဘၣ်ဒီးသး ဒ်သိးပူၤဝဲလၢ အနံၣ် 10 ဘျဲၣ်ဘျဲၣ်ဖိန့ၣ်ဟီ သးလံၤဖိတဂၤန့ၣ် အဖိသၣ်မၤသးကကါယံ တၢ်မ့ၢ်ကးကးတဘူၣ်ယံၤဘၣ်တၢ်န့ၣ် အဝဲကူကးထီၣ်ဝဲလၢကစီၤပၤကူကးဘျီ ကးဝဲဘူၣ်ဘၣ် ဖံန့ၣ်ဆိကမိၣ်ဝဲလၢပှၤကဟဲ မၤစိၤမၤဆါအီၤဒီး တၢ်ကမိၣ်တၢ်ကမၣ်သ့ၣ်မ့ၢ်အအိၣ်ဒ်လဲၣ်ဒ်လဲၣ် ဖံဆိကမိၣ်လီၤဒီး ဝဲကိးဝဲဖံ ဝဲကိးဝဲအဖံန့ၣ် ဝဲကိးဝဲဘျီဒီး ဖံန့ၣ်ကိးဆၢမးဒီးအၢန့ၣ် ဘၣ်လဲၣ် တၢ်လံၤဖိယၤ ဘျီဒီးကွၢ်ထံထံဘျီ ဘၣ်လၢကစီၤပၤဘျီဒီး အီ မ့ၢ်ဘၣ်ယၤ ကစၢ်ကစီၤပၤ မ့ၢ်နဟဲလၢဖံဟံၣ်န့ၣ် မ့ၢ်ဖံ မၤဘၣ်တၢ်ကမိၣ်တၢ်ကမၣ်လၢနဖီခိၣ်ဟီမ့ၢ်အိၣ်ဒ်လီၤဒ်လဲၣ်ယၤ, မ့ၢ်ဖံဘၣ်မၤစၢၤနၤ ကလဲၣ်ကလဲၣ်ယၤ, ဝဲ အဖံန့ၣ်စးထီၣ်ဘျီဒီး အဖံတဲပျးဝဲ, ပှၤသးအံၤဒုး မ့ၢ်ဘၣ်မၤစၢၤနသံဒုး ဘၣ်ဒီးမၤတသ့လၢၤဘၣ်, သးပှၢ်လံမဲာ်တထံနါတနၢလၢၤဟး, သံတကဲယံာ်ယံာ်လၢၤ. ဝဲဖံတဲထီၣ်ကန့ၣ်ဘျီဒီး အဝဲမဲာ်ထံလီၤ, တၢ်ဝဲဟးဖးထီၣ်ဒီးအဖံအီၤတၢ် အနံၣ်လၢ 10 ပူၤလံယဲ အဖိအိၣ်သၢဂၤလံဘျီ, အီၣ်ပျးဒီးနိၣ်ဒီးဖဲန့ၣ်ပၤန့ၣ် 7 နံၣ်ဆၢကတီၢ်ဘျီဒၣ်, အနံၣ် 10 ဘျဲၣ်ဘိ ကအိၣ်နံၣ် 20 သဲး, ဖံန့ၣ်ဟးဝဲတကူတကူ တဘီနိၣ်ထီတဘိ မ့ၢ်ဒီးဒ်သိးလၢညါန့ၣ်အကျီၢ်အိၣ် တဒုးသးပှၢ်ထီၣ်ယါန့ၣ် မၤတၢ်တကဲအီၤဒုးကဆါဝဲအသးအကျီၢ်ဒုန့ၣ်, ဖဲန့ၣ်ဟီဒီး ပှၤတတဲဝဲလၢအကျီၢ်ဒုန့ၣ် ဘၣ်ဒီးတအိၣ်လၢၤဘၣ်အံၤနၤ, ဘျီဒီး ဝဲနီၣ်ထီၣ်ဝဲလၢ အနီၢ်ဆံးဆံးခါန့ၣ်ဘျီ, ပှၤအဖံဒဲး အဖံစးအီၤယၤကန့ၣ်ဘျီဒီး ပှၤတၢ်တယုၢ်ထီၣ်ဘျီ, ဝဲဆိကမိၣ်ဝဲ ပကတဲဒ်လဲၣ် အသးဆံး အမ့ၢ်သးကညီၤဘၣ်အဖံကအံၤကဘၣ်ဘျီဒီး ဝဲမဲာ်ထံလီၤဝဲန့ၣ် ဝဲစံၣ်လီၤဝဲဘျီ, ထီၣ်ဝဲလၢဖံဟံၣ်ပူၤန့ၣ်ဘျီဒီး ပဃုထီၣ်ဝဲအဖံန့ၣ်ဘျီ, တဲလီၤပျးဝဲန့ၣ်, တချုးတဲဒံးဝဲန့ၣ် အဖံဆိကမိၣ် ကစီၤပၤတဂၤအံၤ တၢ်သ့ၣ်ညါသ့ၣ်ခီနီတဘျီ ဟဲပဃုအီၣ်ယၤဒီးမဲာ်ထံဒီးမဲာ်နိ, ဘျီဒီး တၢ်ဖဲန့ၣ်ခါဒီးမဲာ်ထံလီၤဒီးသးကးထီၣ်လီၤ ဝဲတဲတၢ်တထီၣ်တဝါဒံးဘၣ်ဘၣ်ဒီး ဘျီဒီး တုၤလၢတကၠိၢ်ဖိဘျီဒီး အဝဲတဲဝဲန့ၣ် ယၤအံၤန့ၣ် လၢပူၤဝဲ အနံၣ် 10 ဖိဘျဲၣ်ဘျဲၣ်ခါန့ၣ် နလံၤခွါန့ၣ် ယၤအံၤလီၤမး, ယလဲၤဃုတၢ်ဘၣ်ကူၣ်ဘၣ်သ့, ယလဲၤဒီးယသရၣ်အိၣ်တတီၤဝံၤတတီၤ တီၤဝံၤတတီၤ တီၤဝံၤတတီၤဘျီ, ယလဲၤတုၤဘၣ်လၢ ကစီၤပၤဝ့ၢ်တဝ့ၢ်ဘျီဒီး အဝဲ ယဘၣ် ပကတဲဒ်လဲၣ် ဘၣ်ဒုးဘၣ်ယၤတၢ်ကအံၤကဘၣ်ဘျီဒီး အဝဲ ကစီၤပၤန့ၣ်ဟီန့ၣ် လၢတၢ်ဒုးတၢ်ယၤအကျါဘျီ အဝဲလီၤဝဲဘျီဒီး ဝဲအဲၣ်ဝဲဒီးကစီၤပၤဖိမုၣ်ဘျီဒီး အဝဲထီၣ်ကဒါကစီၤပၤန့ၣ်မး ဝဲထီၣ်ကဒါကစီၤပၤဘျီဒီး ပှၤဘၣ်ဒီး တၢ်နမ့ၢ်တဲဒီးဟီဒီးတၢ်ဖးယံာ်ယဲၢ်ရၣ် အီနိၣ်ဖဲန့ၣ်ပၤ 7 နံၣ် ဝဲလဲၤလၢကျဲန့ၣ် အိၣ် 5 နံၣ် 6 နံၣ်ယဲၢ်, တၢ်ဖးယံာ်ယဲၢ် နံၣ် 10 ဘျဲၣ်ဖိဘျီ, အိၣ်ထီၣ်ဒီးအဖိဒီးအမါသ့ၣ်ဘျီဒီး ဝဲတဲပျးဝဲအဖံန့ၣ် အဖံန့ၣ်စံးအီၤ မ့မ့ၢ်ကန့ၣ်ဟီန့ၣ် နကဲအီၤကစီၤပၤနအိၣ်ဝ့ၢ်လၢနံၤကန့ၣ်ကဘၣ်ဘျီဒီး နဖိသ့ၣ်နမါသ့ၣ်တဟဲယၤ, နဟးက့ၤယၤ စံးဝဲဒ်န့ၣ်မး, အဖံသ့ၣ်မိၣ်သးထံၣ်, တၢ်ထံၣ်နာ်က့ၤသ့ၣ်ဖဲန့ၣ်ခါသ့ၣ်ညါဝဲဒၣ်, တၢ်တတဲပျးဝဲဒၣ် တၢ်တဲဝဲ သးဖိသးမါပၢ် မ့ၢ်သးဖိန့ၣ်အိၣ်သၢဂၤလံဖံ, ဘျီဒီးကိးန့ၢ်ဝဲအဖိဒီးအမါဘျီဒီး ပှၤမါန့ၣ်မ့ၢ်တဲကအံၤနီၤဘျီဒုးဘၣ်ဒီးဒ်သိးလၢ တၢ်ပူၤကွံာ်န့ၣ်ဟီန့ၣ် ဘၣ်ဒီး အဝဲတၢ်လၢညါလၢညါခါန့ၣ် ဘၣ်ဒီး ဒိၣ်သၣ်ပှၤမုၣ်ဒုး ဖိအိၣ်သၢဂၤနာ်က့ၤသ့ၣ်ဒုး နကွၢ်ပှၤမုၣ်ကနီၤန့ၣ် မုၣ်ကနီၤလီၤဘၣ်ဒီး ပှၤလၢညါဟီဘၣ်ဒီး ဒ်သိးလၢအီၣ်တၢ်ဟီ တၢ်သူၣ်တၢ်သၣ် ပကတဲဒိတၢ်အီၣ်တၢ်အီသ့ၣ်ဟီ ကသံၣ်ကပၢ်တပာ်ဘၣ်မ့ၢ်ဘၣ်ဒီး အဖံးအညၣ်သ့ၣ်သ့ၣ် အဝဲ ဘျ့ကၠီဒံးမး, ဒ်သိးအခါအံၤဘျီဒီး ပှၤမၤဝဲလၢဝ့ၢ်ပူၤ ပှၤဆါအီၣ်တၢ်သူၣ်တၢ်သၣ်ဘျီ ပှၤခးဒီးကသူးကသံၣ်ဘျီဒီး အဝဲ ပှၤအီၣ်နာ်က့ၤသ့ၣ်ဘၣ်ဒီး ပသးနံၣ်တထီအါဘၣ်ဘၣ်ဒီး ဒ်သိးလၢဖံးသ့ၣ်ညၣ်သ့ၣ်သွံၣ်လီၤချ့ယံၤဘၣ်ဒီး ဖံကွၢ်လီၤဝဲ အဝဲအလံၤခွါမါန့ၣ်ဘျီဒီး ယံၤ တၢ်ပိာ်မုၣ်ဖိတဂၤအံၤ နီၢ်မးန့ၣ်လံ အဖိမုၣ်လၢညါ အဝဲအလံၤခွါအမိၢ်န့ၣ်မး ဘၣ်ဒီး လီၤဃာ်လိာ်သးတစဲးတစဲးဖိမး ဘျီဒီးပှၤ ဘၣ်ဒီး တၢ်န့ၣ်မ့မ့ၢ်လၢ ကစီၤပၤဖိမုၣ်န့ၣ်ဟီဘၣ်ဒီး တၢ်န့ၣ်ဘၣ်ဒီး အဒိၣ်တၢ်ဂ့ၤ ကစီၤပၤဖိမုၣ်ကလၢဘၣ်ဒီးတၢ်လၢညါသ့ၣ်န့ၣ် ဘၣ်ဒီး တဲဘၣ်လၢ အဝဲ ဘၣ်ဒီး မ့ၢ် ကစီၤပၤဖိမုၣ်န့ၣ်အီၤန့ၣ် အိၣ်နွံဂၤဘျီန့ၣ် ဒ်သိးလၢယနၢ်ဟူဘၣ်လၢညါလၢညါန့ၣ်အီၤန့ၣ် အဂ့ၤကတၢၢ်န့ၣ် အသဒါလီၤနၤ မ့ၢ်အခါအံၤ ပှၤဖိသ့ၣ်တဒူၣ်အီၤ လၢဃုာ်ဒီး ယဖိနာ်က့ၤသ့ၣ် တဂ့ၤတဘျ့ထဲန့ၣ်ယ့ၢ်ဘၣ်. အိၣ်အဖံကွၢ်လီၤဝဲထံၣ်န့ၣ် အီၣ် ပှၤတမုာ်တကိးသ့ၣ် ဟဲကွၢ်လီၤဘၣ်အံၤ ပှၤတဂၤမ့ၢ်အမါအံၤ ဒိၣ်တၢ်မုၢ်ဂ့ၤဘၢဘၢအံၤလဲၣ်. ပှၤဖိသၢဂၤန့ၣ် ခွါသၢဂၤလၢပျီနၤ ခီဒုးလီၤဃာ်ဘိကဲးကဲး လီၤဃာ်ပၢ်ကဲးကဲးယ့ၢ်နၤ. မၤသးဒိၣ်သၢဒီးဖံးဒီးညၣ်ဖိဒီး ဖိသၣ် 7 နံၣ် 8 နံၣ်ဘျီမၤသး ဟဲ အဝဲဒိၣ်အီၤကဲးကဲးယ့ၢ်လံယၤ. ဒိၣ်တၢ်ဂ့ၤ နကွၢ်ဒီးမဲာ်သူၣ်မဲာ်ဆိၣ်အဝဲ ဂ့ၤဝဲယ့ၢ် ပှၤဝဲအံၤ တဘျီန့ၣ်ဒုး တမုာ်တကိးသ့ၣ်အီၤ ဟဲလၢအအိၣ်ဘျီ ကတဲတၢ်ဒ်သိးလၢညါတဲသ့လၢၤဧါ. ပှၤ အဝဲကဲထီၣ်ဝဲလၢကစီၤပၤဒီး တမုာ်တကိးသ့ၣ်ဘၣ်ကိးဝဲလၢကစၢ်ကစီၤပၤန့ၣ် ပှၤအဝဲတဲတမုာ်တကိး ယကဲနာ်က့ၤ ကစၢ်ကစီၤပၤနာ်က့ၤသ့ၣ်န့ၣ်မး ဒ်သိးလၢညါလၢညါလီၤ. ပအိၣ်ဒူသဝီပူၤအံၤန့ၣ်အီၤန့ၣ် အဝဲ ပတဲတၢ် ပကိး ပတဲတၢ်လိာ်သး ပကိးဘၣ်လိာ်သးကန့ၣ်ဘျီဒီး ပကိးကန့ၣ်လီၤ ယပာ်ဒိၣ်ပာ်ယၤလီၤယသးဘၣ်မးယၤအံၤ ယကဲနာ်က့ၤလၢကစီၤပၤသ့ၣ်အီၤ တၢ်မ့ၢ်သးဒုး လၢယဒုးအီၣ်ထံကီၢ်နၢၤ အဝဲ တမ့ၢ်လၢ ယပာ်ဒိၣ် ပာ်ထီယသးဘၣ်မး ဒ်သိးလၢညါလၢညါလီၤမး ပအိၣ်ဒ်သိးလၢညါလီၤမး ကတဲတကိးသးကအံၤလီၤမး ဘျီဒီး တမုာ်တကိးသ့ၣ်အီၤန့ၣ် ပှၤဝဲအိၣ်ဝဲဖဲအဖံ သဝီန့ၣ်ဘျီဒီး ပှၤ အဝဲသူၣ်ထီၣ်ဝဲဒီးနိၣ်ဖးဒိၣ်တဖျၢၣ်ဘျီ ပာ်ထီၣ်ဝဲအဖံန့ၣ်လၢနိၣ်ပူၤဘျီဒီး ပာ်ဒိၣ်ပာ်ကဲဝဲန့ၣ် အိၣ်ယံာ်ထီၣ်ဘျီဒီး ကတၢၢ်ဝဲကၠိပၤဖဲန့ၣ်